တၢ်ဘျုးဒိၣ်မးန့ၣ်လီၤ. တၢ်အဆိကတၢၢ်, သးအိၣ်ဆၢဂ့ၤဆၢဝါဘၣ် ပဝဲယွၤပှၤမုၣ်ကိးဒံနီၢ်ဂၤဒဲး လၢဟါလၢအဂ့ၤ, ဒီးပဝဲမိၢ်ပၢ်ဒီပုၢ်ဒီဝဲၢ် တနီၤအဂီၢ်ဒုးကမ့ၢ်ဝဲဒၣ် ဂီၤနံၤဒီးနၤလၢအဂ့ၤကိးဂၤဒဲးန့ၣ်လီၤ. ဒီးမ့ၢ်လၢကစၢ်ယွၤအဘျုးအဖှိၣ်အဃိသတးဒီး ပဒိးန့ၢ်ဘၣ်ဒံးတၢ်ခွဲးတၢ်ယာ်, ဒီးတကးဒံးဘၣ်ဟါဒီးကတီၢ်နၣ်ရံၣ်အံၤ ပချုးန့ၢ်ကဒီးနွံဖးဖီအတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ အဃိဒီးပသးခုဒီးစံးဘျုးကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးဆၢကတီၢ်ခဲအံၤ ပသ့ၣ်ညါလၢတၢ်ဆၢကတီၢ်ဘၣ်လံအဃိဒီး ပဝဲယွၤပှၤမုၣ်ကိးဒံနီၢ်ဂၤဒဲးလၢတၢ်သးတဖျၢၣ်ဃီ ပကရူၢ်သကိးလံာ်ယၤကိာ်အဆၢဒိၣ် 4 အဆၢဖိ 8 မ့ၢ်ဝံၤဒီး ယနီၢ်ကစၢ်ဒၣ်ဝဲ အိးထီၣ်တၢ်ဘါကွဲမုာ်ယွၤန့ၣ်လီၤ. ယၤကိာ်အဆၢဒိၣ် 4 အဆၢဖိ 8, သုဘူးသုသးဆူယွၤအအိၣ်တက့ၢ်, ဒီးကသုးဘူးအသးဆူသုအိၣ်လီၤ. ဃ့ဘါထုကဖၣ်, လၢပရီတၢ်အဲၣ်တၢ်သးကညီၤပၢ်သးဝံစီဆှံယွၤကစၢ်ဧၢ, ပသးအံၤပှဲၤမၤဒီးတၢ်စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. မ့ၢ်ဂ့ၢ်ဒ်လဲၣ်အဘူးကတၢၢ်မုၢ်နၤဒီတနၤညါ, ကစၢ်ပူၤမံပှၤဒီးပဖုပၢၢ်ထီၣ်, ဒီးပထံၣ်န့ၢ်ကစၢ်ဆူတၢ်ဘၣ်တ့ဃံလၤ, ဒီးအဒိၣ်ကတၢၢ် ကစၢ်ယွၤဟ့ၣ်ဒံးပှၤတၢ်မူအသါ, လၢပကမူဒီးမၤလၤကပီၤဘၣ်ဒံးကစၢ်ယွၤ, ဒီးပကစံးဘျုးစံးထီၣ်ပတြၢၤဘၣ်ဒံးကစၢ်ယွၤအဃိဒီး စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. မ်ယွၤမံၤကဘၣ်တၢ်လၤတၢ်ကပီၤ ဒီးတၢ်စံးထီၣ်ပတြၢၤအီၤစိၤစိၤဃၣ်ဃၣ်န့ၣ်တက့ၢ်. ဒီးလီၤဆီဒၣ်တၢ်ဟါဒီးကတီၢ်နၣ်ရံၣ်အံၤ ပဝဲဖိမုၣ်ဖိခွါ ပှၤစူၢ်က့ၤနာ်က့ၤတၢ် ဖိလံၤပျဲၢ်ဘီၣ်သ့ၣ်တဖၣ် ပဒိးန့ၢ်ကဒီးတၢ်ခွဲးတၢ်ယာ် တၢ်ဆၢကတီၢ်လၢပကပာ်ဖှိၣ်ထီၣ်လိာ်သကိးပသး ဒီးပကဘူၣ်သကိးဘါသကိးယွၤ ဒီးပကဟံးန့ၢ်သကိးသးအတၢ်ဂံၢ်တၢ်ဘါ လၢအမ့ၢ်ဝဲဒၣ်ကစၢ်ယွၤအကလုၢ်ကထါ လၢကကတိၤတၢ်ဒီးပှၤ လၢဟါဒီးကတီၢ်နၣ်ရံၣ်အံၤ ခီဖျိပသရၣ်မုၣ်နီၢ်ကစၢ်ဒၣ်ဝဲ ကစၢ်ကဖှူအီၤလၢယွၤသးစီဆှံ ဒီးတၢ်လၢအဝဲဟ့ၣ်ခီဟ့ၣ်နီၤတမံၤဒီးကိးမံၤဒဲးန့ၣ် ကကဲထီၣ်တၢ်ဂံၢ်တၢ်ဘါ ဒီးတၢ်အိၣ်မူခိၣ်တဃၣ်လၢပဝဲပှၤဒိကနၣ်တၢ်ကိးဒံနီၢ်ဂၤဒဲးအဂီၢ် ကသ့အီၤန့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်က့ၤ တၢ်ထုကဖၣ်သကွံာ်ကညး လၢကဘၣ်တၢ်ဘိးဘၣ်သ့ၣ်ညါအီၤမ့ၢ်ဂ့ၤ, တၢ်သးအိၣ်စံးထီၣ်ပတြၢၤမၤလၤကပီၤယွၤ တမံၤဒီးကိးမံၤဒဲးကမ့ၢ်ဝဲလၢယွၤအလၤကပီၤအဂီၢ်, ဒီးဒ်န့ၣ်အသိးအဒိၣ်ကတၢၢ် လၢတၢ်ဘူၣ်ထီၣ်ဘါထီၣ်ကစၢ်တဘျီညါအံၤ ပအိၣ်စ့ၢ်ကီးဒီးမိၢ်ပၢ်ဒီပုၢ်ဒီဝဲၢ် လၢဘူၣ်သကိးဘါသကိးတၢ်ဒီးပှၤ လၢတၢ်လီၢ်အါဒံအါတီၤ အဃိသတးဒီးကစၢ်ဧၢ, ပဘၣ်သူလၢ်ဆိးကါစ့ၢ်ကီး စဲးဖီကဟၣ် တၢ်ပီးတၢ်လီ လၢကွဲၤဒီးနၢ်သ့ၣ်တဖၣ် အဃိသတးဒီးကစၢ်ဧၢ, ဆိၣ်ဂ့ၤဘၣ်က့ၤပုၢ်ဒ့မုၣ် လၢအဝဲအတၢ်အံးထွဲကွၢ်ထွဲ ဒီးအတၢ်ရၤလီၤန့ၢ်ပှၤ တၢ်ကစီၣ်တဘျီညါအံၤစ့ၢ်ကီး ကစၢ်က့ၤအီၤတၢ်ဂံၢ်တၢ်ဘါ တၢ်ကူၣ်သ့ တၢ်သ့ၣ်ညါ လၢဟဲခီဖျိသးလၢပၢ်သးဘိယွၤအအိၣ်, ဒီးဒ်တၢ်လၢ်ဖိလၢကစၢ်ယွၤဟ့ၣ်န့ၢ်သါအီၤအံၤ အဝဲဒိးသူလီၤဘၣ်ဝဲ အဂ့ၤကတၢၢ်အသိးန့ၣ် ခါဆူညါကစၢ်ကသူဒံးအီၤ, ဒီးဟ့ၣ်ဘၣ်ဒံးအီၤတၢ်ဂံၢ်တၢ်ဘါလၢလၢပှဲၤပှဲၤ လၢတၢ်မုာ်ခါဆူညါကသ့အီၤန့ၣ်မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒီးဒ်န့ၣ်အသိး ပုၢ်ဒ့မုၣ်လၢဒိးန့ၢ်ပှၤတၢ်ဂီၤသ့ၣ်တဖၣ်မ့ၢ်ဂ့ၤ, ဟ့ၣ်အီၤတၢ်ကူၣ်သ့ဖးဘၣ်တၢ်သ့ၣ်ညါနၢ်ပၢၢ် ဒီးအဒိၣ်ကတၢၢ် ပဝဲယွၤအပှၤမုၣ်တဂၤဒီးကိးဒံနီၢ်ဂၤဒဲး လၢပတၢ်သူၣ်ဘူၣ်သးစူၤကစၢ်ခီၣ်ထံးမဲာ်ညါအံၤန့ၣ် ကစၢ်ကခွဲးသိၣ်ခွဲးပျီန့ၢ် ပသူၣ်ခံသးနၤ ဒီးမုၣ်ကီၤလံၢ်အတၢ်လ့တၢ်ပစီ တၢ်ဆိကမိၣ်ဆိကမးဒံဝ့ၤဒံဝီၤသ့ၣ်တဖၣ် ဒီးကစၢ်ကနီၣ်ထီၣ်ထီၣ်န့ၢ်ပှၤ ဒီးမၤပှဲၤပှၤလၢယွၤသးစီဆှံ ဒီးတၢ်လၢပနၢ်ဟူအီၤ တၢ်လၢပထံၣ်အီၤသ့ၣ်တဖၣ်အံၤန့ၣ် ပကဟံးန့ၢ်အီၤအဂ့ၤကတၢၢ် ဒီးပကစိာ်မူစိာ်လၢပတၢ်မုာ်ခါဆူညါ ဒီးပကမ့ၢ်ကစၢ်ဖိမုၣ်ဖိသ့ၣ်တဖၣ်လၢမူဒီးမၤလၤကပီၤဘၣ်ကစၢ်ယွၤ အါန့ၢ်ဒိၣ်န့ၢ်ဒံးလီၤသ့န့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ ပသူၣ်ဘူၣ်သးစူၤကစၢ်ခီၣ်ထံးမဲာ်ညါ ပဒိးအးလီၤက့ၤပနီၢ်ခိပနီၢ်သး ဒီးပတၢ်ဆၢကတီၢ်သ့ၣ်တဖၣ်လၢကစၢ်စုပူၤလီၤ. ဝံသးစူၤ ပၢပှၤဆှၢပှၤ ထူၣ်စုနဲၣ်ကျဲပှၤဒ်တၢ်ဘၣ်ကစၢ်ယွၤအသးအသိး ထဲလၢနဖိခွါပှၤကစၢ်ဖိယ့ၣ်ၡူးခရံာ်အဃိ ဃ့ကညးနၤ ဒီးကွဲမုာ်နၤလီၤတၢ်အဲၣ်ပၢ်သးစီဆှံယွၤကစၢ်ဧၢ, အၤမ့ၣ်. ဆၢကတီၢ်နၣ်ရံၣ်အံၤ ပဝဲယွၤအပှၤမုၣ်ကိးဒံနီၢ်ဂၤဒဲး ပကသးအိၣ်စံးထီၣ်ပတြၢၤသကိး ထါသးဝံၣ်အသီန့ၣ် 277, ထါသးဝံၣ်အသီန့ၣ် 277, ပဘၣ်ဒုးတၢ် အိၣ်ဝဲဒၣ်လွံၢ်ဆၢ, ဒီးပမ့ၢ်ထံၣ်ဒီး ပကဂဲၤဆၢထၢၣ်သးဝံၣ်သကိးကိးဆၢဒဲးန့ၣ်တက့ၢ်. အသီ 277 နီၤ, 277 ပဘၣ်ဒုးတၢ်. က့ၤ ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢသးစံးထီၣ်ပတြၢၤမၤလၤကပီၤယွၤ ခီဖျိထါသးဝံၣ်, ဒီးပစံးဘျုးစ့ၢ်ကီး ပဖံဖံသရၣ်မုၣ်လၢဆှၢပှၤလၢတၢ်ဒ်တဘျီညါအံၤန့ၣ်လီၤ. ဟါဒီကတီၢ်နၣ်ရံၣ်အံၤ ပဖးဖျါထီၣ်ဝဲလံာ်စီဆှံတတီၤ ဒ်ပသရၣ်မုၣ်လၢကဟ့ၣ်ခီဟ့ၣ်နီၤပှၤကစၢ်ယွၤကလုၢ်ကထါ ဃုထၢပာ်ဝဲအသိး, ဖျါဖဲဝံယၡါယၤအဆၢဒိၣ် 3 အဆၢဖိ 10, ဝံယၡါယၤအဆၢဒိၣ် 3 အဆၢဖိ 10. စံးလၢပှၤတီပှၤလိၤအဂ့ၢ်န့ၣ် လၢတၢ်ကဂ့ၤလၢအဂီၢ်န့ၣ်တက့ၢ်. အဂ့ၢ်ဒ်အံၤ, ကအီၣ်အမၤတၢ်အတၢ်သၣ်လီၤ. ဖးကဒီးတဘျီ, စံးလၢပှၤတီပှၤလိၤအဂ့ၢ်န့ၣ် လၢတၢ်ကဂ့ၤလၢအဂီၢ်န့ၣ်တက့ၢ်. အဂ့ၢ်ဒ်အံၤ, ကအီၣ်အမၤတၢ်အတၢ်သၣ်လီၤ. ဟါဒီကတီၢ်နၣ်ရံၣ်အံၤ ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်မုၣ်လၢကလုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါ လၢအမ့ၢ်ဝဲဒၣ် ပဝဲၢ်မုၣ်သရၣ်မုၣ်ဒ့လံယၤဝ့ၢ်စုပူၤ လၢလၢပှဲၤပှဲၤန့ၣ်လီၤ. ဆၢကတီၢ်တၢ်ခွဲးတၢ်ယာ်လၢတဟါဒီးဆၢကတီၢ်နၣ်အံၤအဃိသတးန့ၣ်လီၤ. ပတမ့ၢ်ပှၤသ့ပှၤဘၣ်ဘၣ်, ပတမၤကစၢ်ယွၤကလုၢ်ကထါန့ၣ် ပမ့ၢ်ဝဲဒၣ်တၢ်ဒိၣ်ယိာ်မးလီၤ. ပကတဲအီၤန့ၣ် ပတဲအီၤတသ့ဘၣ် ဒီးတလၢတပှဲၤဘၣ်. ဘၣ်ဆၣ်သနာ်က့န့ၣ် ဖဲပှၤမၢယၤတဘျီလၢ်လၢ်န့ၣ် ယတဲလၢဒ်တၢ်သ့အိၣ်ဒီးပှၤအသိး ဒီးပကမၤန့ၣ်လီၤ. ဒီးမၤကယနၢ်ဟူဘၣ်လၢ သရၣ်မုၣ်ဝဲၢ်ဖီတၢ်လၢ သရၣ်လၢဒိၣ်တဲအီၤတအိၣ်လၢၤနီတဂၤဘၣ် တၢ်မၤဒ်န့ၣ်ဆှၢတၢ်ဘါ, ဘၣ်ပတဲဒီးပဘၣ်ဆှၢတၢ်ဘါ ဘၣ်ပမၤမၤဘၣ်ဘၣ်ဒုး အဝဲဟ့ၣ်ယၤလံာ်တဘ့ၣ် ဘၣ်ယတဲဟ့ၣ်ယၤတၢ်ကစီၣ်လံာ်တဘ့ၣ် ယသးလဲၤဖးဖျါထီၣ်လီၤဒ်န့ၣ်လီၤ. ဘၣ်ဒုးပတဲပဃုအီၤတချုးတဒါလၢၤဘၣ်ဘၣ်ဒုး ယစံးဘျုးဘၣ်လၢအဝဲဟ့ၣ်ယၤလံာ်တဘ့ၣ်န့ၣ်လီၤ. အဃိသတးန့ၣ် တဟါညါအံၤ ပကမၤလိသကိးဝဲဒၣ်တၢ်ဂ့ၢ်န့ၣ်မ့ၢ်ဝဲဒၣ် ကျဲလၢပကဘၣ်ပိာ်အီၤ, ကျဲလၢပကဘၣ်ပိာ်အီၤ, မ့ၢ်ကပှၤပၢၤလီၢ်ဆ့ၣ်နီၤသရၣ်မုၣ်ဖးဖျါဝဲဒၣ်န့ၣ်လီၤ. လံာ်ဝံယၡါယၤအဆၢဒိၣ် 3 အဆၢဖိ 10 စံးဝဲဒၣ်, စံးလၢပှၤတီပှၤလိၤအဂ့ၢ်န့ၣ် လၢတၢ်ကဂ့ၤလၢအဂီၢ်န့ၣ်တက့ၢ်. အဂ့ၢ်ဒ်အံၤ, ကအီၣ်အမၤတၢ်အတၢ်သၣ်လီၤ. လံာ်ဝံယၡါယၤအဆၢဒိၣ် 3 အဆၢဖိ 1 ဒီးအဆၢဒိၣ် 4 ဒီး 1 န့ၣ် အတၢ်ဂ့ၢ်လၢအပာ်ဖျါန့ၣ်မ့ၢ်ဝဲဒၣ် တၢ်ကရၢကရိတခါလၢယွၤတအိၣ်ဝဲအဂ့ၢ်န့ၣ်လီၤ. ဆၢတၢ်, ဒီးပှၤလၢအအဲၣ်လီၤဒၣ်အသးတဖၣ်အဂ့ၢ်န့ၣ်လီၤ. ဒီးပှၤထံဖိကီၢ်ဖိလၢအလိၣ်ဘၣ်ဝဲဒၣ်တၢ်အီၣ်တၢ်အီအဂ့ၢ်ထံးအံၤန့ၣ် မ့ၢ်တအိၣ်ဘၣ်ဒီး ပှၤပၢတၢ်ပြးတၢ်ခဲလၢာ်ဟးဂီၤကွံာ်ဝဲဒၣ်န့ၣ်လီၤ. ကီၢ်ယူဒၤအံၤလၢတဘျီအခါန့ၣ် ဘၣ်တၢ်ပၢဒီးဘၣ်တၢ်ပၢအီၤလၢခိၣ်နၢ် သုးမုၢ်သံၣ်ဘိဒီးပှၤစံၣ်ညီၣ်ကွီၢ် ဒီးပှၤလၢသူၣ်ဂ့ၢ်သးကျိၤ ဒီးပှၤမၤကဒါပမဲာ် ပှၤအဂ့ၤအိၣ် ဒီးပှၤအၢအိၣ်ဝဲဒၣ်န့ၣ်လီၤ. ဒီးခဲအံၤတဘျီပှၤလၢအကကဲခိၣ်ကဲနၢ်ဒီးပၢတၢ်ပြးတၢ်တအိၣ်လၢၤဘၣ်န့ၣ်လီၤ. ဒီးမ့မ့ၢ်ခဲအံၤတဘျီကီၢ်ယူဒၤအံၤ ဘၣ်တၢ်ပၢအီၤလၢပှၤသူၣ်ဘီၣ်သးစၢ် လၢအတၢ်ကူၣ်တၢ်ဆးတအိၣ်သတးဒီး ထံကီၢ်ဟးဂီၤဝဲလၢတၢ်မ့ၢ်တၢ်တီတအိၣ်လၢၤဘၣ်န့ၣ်လီၤ. ဒ်ပှၤသးပှၢ်လၢညါတစိၤဘၣ်တၢ်ပာ်ဒိၣ်ပာ်ကဲအီၤအသိးန့ၣ် ခဲအံၤ ပှၤပၢတၢ်ပြးတၢ်တဖၣ် ပှၤတပာ်ကဲအီၤလၢၤဘၣ်န့ၣ်လီၤ. ဒီးတၢ်ခဲလၢာ်မ့ၢ်ဒၣ်ထဲပှၤဃုအဘျုးဒၣ်ဝဲတဖၣ်ဒီးဒိၣ်စိဒိၣ်ကမီၤဝဲန့ၣ်လီၤ. ဒီးတဂၤဒီးတဂၤမၤနၢၤ ဒီးမၤသပ့ၤသကိးလိာ်အသးန့ၣ်လီၤ. အကတီၢ်ဖဲတၢ်အီၣ်တၢ်အီတၢ်ကူတၢ်သိးကၤဝဲအကတီၢ်န့ၣ် ပှၤလၢအအဲၣ်ဒိးဒိၣ်စိဒိၣ်ကမီၤဝဲတဖၣ်န့ၣ် ဟံးန့ၢ်အလီၢ်လၢကပၢတၢ်ပြးတၢ်န့ၣ်လီၤ. အဃိသတးဒီးလၢကျဲဒ်သိးအံၤအဃိန့ၣ် ထံကီၢ်ဒီးတၢ်ဂုာ်ကျဲးစၢးဝဲလၢထံကီၢ်ကဘၣ်လီၢ်ဘၣ်စးဝဲနာ်သက့န့ၣ် မတၤတဂၤမးကတီခိၣ်ရိၣ်မဲတအိၣ်လၢၤဘၣ်န့ၣ်လီၤ. မ့ၢ်နာ်သက့ဒ်န့ၣ် ပကွၢ်ဖဲ လံာ်ဝံယၡါယၤကတိၤဝဲဒၣ်ဖဲဝံယၡါယၤအဆၢဒိၣ် 3 အဆၢဖိ 10 န့ၣ် စံးဝဲဒၣ်, စံးလၢပှၤတီပှၤလိၤအဂ့ၢ်န့ၣ် လၢတၢ်ကဂ့ၤလၢအဂီၢ်န့ၣ်တက့ၢ်. အဂ့ၢ်ဒ်အံၤ, ကအီၣ်အမၤတၢ်တၤသၣ်လီၤ. ဖဲဟီၣ်ခိၣ်တၢ်ဒုးဖးဒိၣ်ကဲထီၣ်ဝဲအကတီၢ် သုးဖိတဂၤတၢ်ဟ့ၣ်အီၤမူဒါဖးဒိၣ်တခါလၢအကဘၣ်လဲၤဝဲဒၣ်န့ၣ်လီၤ. လၢတၢ်ကလုၢ်စံးဘၣ်အီၤဒီးစံးဝဲဒၣ်, ကျဲလၢနကဘၣ်လဲၤအီၤအံၤတၢန့ၣ် နကဘၣ်လဲၤခီဂာ်ပီၣ်လဲၣ်လၢအလီၤပျံၤလီၤဖုးတဘ့ၣ်န့ၣ်လီၤ. ဒီးခံခါတခါန့ၣ် နကဘၣ်လဲၤခီဂာ်ပှၢ်ဖးဒိၣ်တပှၢ်လၢအအိၣ်ဒီးတၢ်မံၤလၢ်အဒူတဖၣ်န့ၣ်လီၤ. ဒီးသၢခါတခါန့ၣ် နကဘၣ်လဲၤခီဂာ်ဝဲဒၣ်တိၤဖးဒိၣ်လၢပှၤမၤအီၤလၢပျံၤခဲအံၤဘူးထီၣ်လၢအကထီၣ်တဲာ်န့ၣ်လီၤ. ဒီးသုးဖိလၢအဘၣ်တၢ်မၢလီၤအီၤလၢအိၣ်ဒီးတၢ်သူၣ်ဒူသးဒူတဂၤအံၤစံးဝဲ, ဒ်တၢ်ကလုၢ်အိၣ်ဝဲအသိးအံၤကလဲၤ, ဒီးခီဖျိမၤနၢၤအီၤခဲလၢာ်န့ၣ်လီၤ. အဃိသတး 2 တံၤမသ့းအဆၢဒိၣ် 4 အဆၢဖိ 5 စံးဝဲဒၣ်, မ့မ့ၢ်နဲဒၣ်အံၤ ခိးနသးလၢတၢ်ခဲလၢာ်အပူၤတက့ၢ်. ဒိးတၢ်နးတၢ်ဖှီၣ်တက့ၢ်. မၢပှၤစံၣ်တဲၤတဲလီၤတၢ်သးခုကစီၣ်အတၢ်မၤန့ၣ်တက့ၢ်. တၢ်အခ့အပှၤအတၢ်လၢနမၤအီၤန့ၣ် မၤလၢလၢပှဲၤပှဲၤတက့ၢ်. ဒီးတနွံညါအံၤဒ်အမ့ၢ်ဝဲဒၣ်ဖိသၣ်အမုၢ်နံၤနွံအသိးစ့ၢ်ကီးန့ၣ် ယအဲၣ်ဒိးတဲစ့ၢ်ကီးဖိသၣ်အဂ့ၢ်တစဲးန့ၣ်လီၤ. ပကမၤလိသကိးဝဲဒၣ်ဖိသၣ်အဂ့ၢ်လၢအမ့ၢ်ဝဲဒၣ် လၢလံာ်ကလၤတံအဆၢဒိၣ် 5 အဆၢဖိ 22 အဆၢ 23 ဖဲန့ၣ် ပကပာ်ဒိလၢအမ့ၢ်ဝဲဒၣ်ဖိသၣ်သ့ၣ်တဖၣ်အသးခွံဖျၢၣ်အဂ့ၢ်န့ၣ်လီၤ. ပသ့ၣ်ညါဝဲဒၣ်ဖဲန့ၣ်လံာ်ကလၤတံ 5:22, 23 ဖဲန့ၣ်လီၤ. သးတၢ်သးခွံဖျၢၣ်န့ၣ် ပဖ ဖးအီၤဘၣ်ကိးဂၤဒဲးဒီးပရူးဘၣ်အီၤ ဒီးပသ့ၣ်ညါအီၤဂ့ၢ်ကျိၤဘၣ်ဆၣ်သနာ်က့န့ၣ်နီၤ မုၢ်တဟါညါအံၤ ပကမၤဒုးသ့ၣ်နီၣ်ထီၣ်သကိးက့ၤပသးခီဖျိလၢသးအတၢ်သးခွံဖျၢၣ်အံၤ လၢအိၣ်လၢပဖိဆံးသ့ၣ်တဖၣ်အပူၤန့ၣ်လီၤ. တၢတဖျၢၣ်န့ၣ်မ့ၢ်ဝဲဒၣ်တၢ်အဲၣ်တၢ်ကွံအသးန့ၣ်လီၤ. လံာ်ယိၤဟၣ်အဆၢဒိၣ် 4 အဆၢဖိ 8 စံးဝဲဒၣ် ယွၤမ့ၢ်ဝဲတၢ်အဲၣ်တၢ်ကွံန့ၣ်လီၤ. 1 ကရံၣ်သူးအဆၢဒိၣ် 13 ဒီးအဆၢဖိ 13 စ့ၢ်ကီးဒီး စံးဝဲဒၣ်စ့ၢ်ကီး, ဒီးခဲကနံၣ်အံၤ တၢ်နာ်တၢ်မုၢ်လၢ် တၢ်အဲၣ်တၢ်ကွံသၢမံၤန့ၣ် အိၣ်ဒၣ်တၢ်လီၤ. ဒီးတၢ်အဒိၣ်ကတၢၢ်လၢအကျါန့ၣ်မ့ၢ်တၢ်အဲၣ်တၢ်ကွံန့ၣ်လီၤ. ပကထံၣ်ဘၣ်လၢဖိသၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်အသးပူၤအိၣ်ဒီးတၢ်အဲၣ်တၢ်ကွံန့ၣ်လီၤ. ပမ့ၢ်ထိၣ်သတြီၤအီၤဒီးပဝဲသူၣ်က့သးပှၢ်သ့ၣ်တဖၣ် ပထိၣ်သတြီၤအီၤတသ့ဘၣ်န့ၣ်လီၤ. ဖိသၣ်သ့ၣ်တဖၣ် အဝဲသ့ၣ်တဖၣ်န့ၣ် ပမၤအီၤဒ်လဲၣ်ဘၣ်ဆၣ်သနာ်က့န့ၣ် ပမ့ၢ်သူၣ်ဒိၣ်သးဖျိးအီၤဒ်လဲၣ်ဘၣ်ဆၣ် အဝဲသ့ၣ်တဖၣ်န့ၣ် အတၢ်အဲၣ်တၢ်ကွံသ့ၣ်တဖၣ်တစှၤလီၤလၢဖီခိၣ်ဘၣ်. မ့မ့ၢ်တခီ အဝဲသ့ၣ်တဖၣ်အတၢ်အဲၣ်သ့ၣ်တဖၣ်န့ၣ် အိၣ်ဝဲဒၣ်ထီဘိန့ၣ်လီၤ. အဃိသတးန့ၣ် ကစၢ်ယွၤအဲၣ်ပှၤ ဒီးဟ့ၣ်လီၤစ့ၢ်ကီးပှၤအဖိသးဘိလၢပဂီၢ်, ဒီးအဖိသးဘိလၢအမ့ၢ်ကစၢ်ခရံာ်န့ၣ် ဟ့ၣ်လီၤဝဲဒၣ်အသးလၢပဂီၢ်ခီဖျိလၢပတၢ်ဒဲးဘးအဃိန့ၣ်လီၤ. ယွၤအတၢ်အဲၣ်မ့ၢ်တၢ်အဲၣ်အဒိၣ်အယိာ်န့ၣ်လီၤ. တၢ်အဲၣ်တၢ်ကွံမ့ၢ်အိၣ်လၢပသိးပကျါန့ၣ် တၢ်ခဲလၢာ်ကမူၣ်ဝဲဒၣ်န့ၣ်လီၤ. ဒီးသးခံဖျၢၣ်တဖျၢၣ်န့ၣ် အမ့ၢ်ဝဲဒၣ်တၢ်သူၣ်ခုသးခုအသးန့ၣ်လီၤ. တၢ်သူၣ်ခုသးခုအသး, ပဝဲပှၤဟီၣ်ခိၣ်ဖိပသးလီဒၣ်ထဲပကသးခုန့ၣ်လီၤ. တၢ်သူၣ်အုးသးအုးန့ၣ် ပတသးလီဝဲဒၣ်နီတဂၤဘၣ်န့ၣ်လီၤ. ဖံလံးပံးအဆၢဒိၣ် 4 အဆၢဖိ 4 စံးဝဲဒၣ်, သးခုလၢကစၢ်အပူၤတဘိယူၢ်ဃီတက့ၢ်, ယစံးကဒီးသးခုတက့ၢ်န့ၣ်လီၤ. ပကထံၣ်ဘၣ်ဖဲန့ၣ်လီၤ. ဒီးအသးတတီၤန့ၣ် ကတိၤဒိအဆၢဒိၣ် 15 အဆၢဖိ 13, တၢ်သးခုန့ၣ် မၤဂ့ၤထီၣ်ပှၤအမဲာ်လီၤ. မ့မ့ၢ်တၢ်သူၣ်ကိၢ်သးဂီၤန့ၣ် မၤသူၣ်ကၢ်သးလီတၢ်န့ၣ်လီၤ. ဒ်သိးပကသးခုလၢအမ့ၢ်အတီအဂီၢ်, ပကမၤတၢ်လၢယွၤအဂီၢ်, ဒီးလၢပှၤဂၤအဂီၢ်, ဒီးပကနီၢ်ကစၢ်ဒၣ်ဝဲအဂီၢ်န့ၣ်တက့ၢ်. ဒီးသးအသီတဖျၢၣ်န့ၣ် အမ့ၢ်ဝဲဒၣ်တၢ်ဃူတၢ်ဖိးအသးန့ၣ်လီၤ. တၢ်ဃူတၢ်ဖိးအသး, ပှၤကိးဂၤဒဲးန့ၣ် လိၣ်ဘၣ်ဝဲဒၣ်တၢ်ဃူတၢ်ဖိးန့ၣ်လီၤ. စိၤဆၢကတီၢ်ခဲအံၤ ဒိၣ်အါပသးလီဝဲဒၣ်, ပသ့ၣ်ညါလၢပထံပကီၢ်တဘ့ၣ်အံၤ အိၣ်ဒီးတၢ်ဒုးတၢ်ယၤသ့ၣ်တဖၣ်, ဒီးပဝဲသ့ၣ်တဖၣ်ပဆၢဒီးပဃ့ဘါထုကဖၣ်လၢ ပထံပကီၢ်တဘ့ၣ်အံၤ ပကအိၣ်က့ၤဒီးတၢ်ဃူတၢ်ဖိးတၢ်နၢ်ပၢၢ် တၢ်အဲၣ်တၢ်ကွံန့ၣ်လီၤ. ဒ်သိး ပကထံၣ်ဘၣ်လၢမးသဲအဆၢဒိၣ် 5 အဆၢဖိ 9 စံးဝဲဒၣ်, ပှၤလၢအမၤဃူမၤဖိးတၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်ကိးအီၤလၢယွၤအဖိခွါန့ၣ်လီၤ. ကစၢ်ခရံာ်န့ၣ် ဟဲမၤဃူမၤဖိးက့ၤပဝဲပှၤဟီၣ်ခိၣ်တၢ်ဖိလၢထံဂုၤကီၢ်ဂၤအပူၤ, ဒီးသုကမံလီၤ, ဒီးပှၤတမၤပျံၤမၤဖုးသုနီတဂၤဘၣ်. ဒီးသးအသီတဖျၢၣ်ကဒီးလၢမ့ၢ်ဝဲဒၣ် တၢ်ဝံသးစူၤအသး, တၢ်ဝံသးစူၤအသး. စီၤပီလူးတဲဖျါထီၣ်ဝဲဒၣ်လၢပကဘၣ်ဝံသးစူၤသး ဒီးပျၢ်လိာ်ပတၢ်ကမၣ်န့ၣ်လီၤ. ခီဖျိလၢတၢ်ဝံသးစူၤတအိၣ်အဃိ, ဟံၣ်ဖိဃီဖိတဖၣ်လီၤဖးသ့ဝဲဒၣ်, ဒီးထံဖိကီၢ်ဖိ, ဒီးပှၤကလုာ်စ့ၢ်ကီးဟးဂီၤဝဲဒၣ်သ့န့ၣ်လီၤ. မ်ပကမ့ၢ်ပှၤလၢအဝံသးစူၤလိာ်သကိးပသးန့ၣ်တက့ၢ်. ဒီးအသီတဖျၢၣ်န့ၣ် ကမ့ၢ်ဝဲဒၣ်တၢ်သူၣ်စူၤသးစူၤအသးန့ၣ်လီၤ. မးသဲအဆၢဒိၣ် 5 အဆၢဖိ 5 စံးဝဲဒၣ်, ပှၤလၢအသးစူၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကန့ၢ်ဘၣ်သးထံဂုၤကီၢ်ဂၤလီၤ. ပကထံၣ်ဘၣ်သရၣ်ယူဒၤသၣ်န့ၣ်လီၤ. အဝဲဟဲမၤဝဲဒၣ်တၢ်သးခုကစီၣ်လၢပကီၢ်ပယီၤအံၤအပူၤ, မၤတၢ်ဝဲဒၣ်အံၤဝဲဒၣ် 7 နံၣ်, ဒီးမ့မ့ၢ်လၢပဝဲသ့ၣ်တဖၣ်ဒုး ပတအိၣ်လၢတၢ်သူၣ်စူၤသးစူၤလၢၤဘၣ်, ဒီးပကသူၣ်အ့န့သးအ့န့ဒီး ပကပာ်တ့ၢ်ဒီးပကက့ၤဆူပထံပကီၢ်န့ၣ်လီၤ. ဒီးဘၣ်ဆၣ်သနာ်က့ ပထံၣ်ဒီးပသ့ၣ်ညါဘၣ်လၢ ပသရၣ်ယူဒၤသၣ်တဂၤအံၤ အဝဲအိၣ်ဒီးတၢ်သူၣ်စူၤသးစူၤဒိၣ်မး, ဒီးအဲၣ်ဘၣ်ပဝဲပကီၢ်ပယီၤပထံဖိကီၢ်ဖိသ့ၣ်တဖၣ်, ဒီးမၤတၢ်သးခုကစီၣ် 7 နံၣ်အတီၢ်ပူၤန့ၣ် ပှၤလၢအကဲထီၣ်ပှၤခရံာ်ဖိန့ၣ်အိၣ်ဒၣ်ထဲတဂၤန့ၣ်လီၤ. ဒီးမ့ၢ်ပှၤလၢအသူၣ်စူၤသးစူၤအဃိန့ၣ် ပနာ်လၢအကီၢ်အိၣ်လၢမူခိၣ်အဘီအမုၢ်န့ၣ်လီၤ. ဒီးအသီတဖျၢၣ်န့ၣ် သးလၢအမ့ၢ်ဝဲဒၣ်တၢ်မၤဂ့ၤတၢ်အသးန့ၣ်လီၤ. တၢ်မၤဂ့ၤတၢ်အသး, ပမၤဂ့ၤတၢ်န့ၣ် မ်ပသုတသးလီၤဘှံးတဂ့ၤ, ဒီးပကထံၣ်ဘၣ်လၢလံာ်စီဆှံအပူၤလၢအမ့ၢ်ဝဲဒၣ်ပမိၢ်ဒိၣ် နီၢ်တဘံၣ်သါဒီးနီၢ်ဒီကါန့ၣ်လီၤ. အဝဲမ့ၢ်ဝဲဒၣ်မုၣ်ကမဲတဂၤန့ၣ်လီၤ. ဘၣ်ဆၣ်သနာ်က့ အဝဲအသးအိၣ်ဝဲဒၣ်လၢ အသးပူၤအိၣ်ဝဲဒၣ်သးလၢအမၤဂ့ၤတၢ်အသးန့ၣ်လီၤ. အဝဲမ့ၢ်ပှၤအဖှီၣ် မ့ၢ်ပှၤလၢအတၢ်ကူၣ်ဘၣ်ကူၣ်သ့မ့ၢ်တအိၣ်အါဘၣ်ဆၣ်သနာ်က့န့ၣ် အဝဲဟ့ၣ်လီၤအသးခီဖျိလၢအတၢ်မၤသ့ဝဲလၢအမ့ၢ်တၢ်ဆါတၢ်တခါန့ၣ်လီၤ. အဝဲမၤဂ့ၤဘၣ်ဝဲဒၣ်ပှၤပိာ်ဖိယာ်ဖိသ့ၣ်တဖၣ်န့ၣ်လီၤ. ဒီးအဝဲခီဖျိလၢအတၢ်မၤဂ့ၤသ့ၣ်တဖၣ်အသးအိၣ်လီၤအဃိသတးန့ၣ် တုၤအသံဒၣ်လဲာ် ပှၤလၢအအဲၣ်ဘၣ်အီၤသ့ၣ်တဖၣ် ဃ့က့ၤအဝဲအသးသမူလၢပှၤကမၤမူထီၣ်က့ၤအီၤန့ၣ်လီၤ. အဃိ ပဝဲသ့ၣ်တဖၣ်စ့ၢ်ကီး မ်ပကမ့ၢ်သကိးပှၤလၢအမၤဂ့ၤတၢ်န့ၣ်တက့ၢ်. ဒီးသးလၢအမ့ၢ်ကဒီးဝဲဒၣ်လၢအမ့ၢ် တၢ်စူၢ်တၢ်နာ်အသး, တၢ်စူၢ်တၢ်နာ်အသး, လံာ်ဧ့ၤဘြံၤအဆၢဒိၣ် 11 အဆၢဖိ 1 စံးဝဲဒၣ်, ဒီးတၢ်စူၢ်တၢ်နာ်မ့ၢ်တၢ်မုၢ်လၢ်န့ၣ် အတၢ်သန့ၤပသး, ဒီးတၢ်လၢပကထံၣ်ဘၣ်တဖၣ်အတၢ်သ့ၣ်ညါလီၤ. စီၤအၤဘြၤဟၣ်ဘၣ်တၢ်သ့ၣ်ညါအီၤလၢအမ့ၢ်ဝဲဒၣ် တၢ်စူၢ်တၢ်နာ်အပၢ်ဖးဒိၣ်တဂၤန့ၣ်လီၤ. အဝဲနာ်ယွၤလၢလၢပှဲၤပှဲၤန့ၣ်လီၤ. အဃိသတးန့ၣ် ပဝဲပှၤခရံာ်ဖိတဖၣ်စ့ၢ်ကီး ပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤခီဖျိသ့ဝဲဒၣ်လၢပပၢ်စီၤအၤဘြၤဟၣ် ပာ်လီၤပှၤန့ၣ်အဃိသတးန့ၣ်လီၤ. ဒီးသးအသီတဖျၢၣ်ခီဖျိလၢမ့ၢ်ဝဲဒၣ် တၢ်ဆီၣ်လီၤပသး, တၢ်ဆီၣ်လီၤပသး, ကတိၤဒိအဆၢဒိၣ် 15 အဆၢဖိ 33, တၢ်ပျံၤယွၤန့ၣ် မ့ၢ်တၢ်ကူၣ်သ့အတၢ်သိၣ်က့ၤသီက့ၤဒီး တၢ်ဆီၣ်လီၤပသးန့ၣ် အိၣ်ဆိးန့ၢ်တၢ်လၤကပီၤတက့ၢ်လီၤ. ကစၢ်ယ့ၣ်ၡူးခရံာ်ဒုးနဲၣ်တၢ်ဆီၣ်လီၤအသး ခီဖျိလၢအဝဲသ့ဝဲဒၣ်အပျဲၢ်အဘီၣ်သ့ၣ်တဖၣ်အခီၣ်န့ၣ်လီၤ. မ့ၢ်ကစၢ်တဂၤလၢပှၤဘၣ်ယိးပာ်ကဲအီၤ ဘၣ်ဆၣ်သနာ်က့ အဝဲမ့ၢ်ကစၢ်ဘၣ်ဆၣ်တပာ်ထီၣ်ထီအသးဘၣ်. အဝဲဆီၣ်လီၤအသး ဒီးသ့ဝဲဒၣ်အပျဲၢ်အဘီၣ်အခီၣ်ဒၣ်လဲာ်န့ၣ်လီၤ. ဒီးအကတၢၢ်တဖျၢၣ်လၢအမ့ၢ်ဝဲဒၣ် သးလၢအမ့ၢ်တၢ်ကီၤသူၣ်ကီၤသး, တၢ်ကီၤသူၣ်ကီၤသးအသးန့ၣ်လီၤ. စီၤယိၤသးန့ၣ် မ့ၢ်ပှၤတဂၤလၢအကီၤသူၣ်ကီၤသး, ဖဲလၢစီၤပူၤတံၤဖၣ်အမါလ့ပစီအီၤနာ်သက့န့ၣ် တမၤကမၣ်ဝဲဘၣ်န့ၣ်လီၤ. ပထံၣ်ဘၣ်လၢစီၤယိၤသး ဘၣ်တၢ်လ့ပစီအီၤ ဘၣ်တၢ်မၤကွၢ်အီၤအါမံၤအါကလုာ်ဘၣ်ဆၣ်သနာ်က့န့ၣ် မ့ၢ်ပှၤတဂၤလၢအိၣ်ဒီးတၢ်ကီၤသူၣ်ကီၤသးအဃိ မၤနၢၤခီဖျိဝဲဒၣ်တၢ်လ့ပစီသ့ၣ်တဖၣ်န့ၣ်လီၤ. ခရံာ်စ့ၢ်ကီးကီၤသူၣ်ကီၤသးလၢပဝဲပှၤတၢ်ဒဲးဘးဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဃိသတးန့ၣ် ပသ့ၣ်ညါလၢမုၢ်တဟါညါအံၤ မ့ၢ်ဝဲဒၣ်တၢ်ဒုးသ့ၣ်နီၣ်က့ၤပသးခီဖျိလၢသးခွံဖျၢၣ်န့ၣ်လီၤ. မ့ၢ်တၢ်လၢအယိယိဖိဘၣ်ဆၣ်သနာ်က့န့ၣ် ပမ့ၢ်က့ၤဆိကမိၣ်ကွၢ်ထံက့ၤအီၤန့ၣ် မ့ၢ်တၢ်အယိဘၣ်ဆၣ် ပကဂုာ်ကျဲးစၢးဒီးမၤပိာ်ထွဲအီၤန့ၣ် မ့ၢ်တၢ်ကီလၢပဂီၢ်, ဒီးပမၤအီၤတလၢထီၣ်ပှဲၤထီၣ်ဘးဘၣ်. ဘၣ်ဆၣ် ပသ့ၣ်ညါလၢမုၢ်တဟါညါအံၤ ပနၢ်ဟူဒီးပကမၤဂ့ၤသကိးထီၣ်က့ၤပသးသ့ၣ်တဖၣ် ဒ်အလီၤဂာ်လၢဖိသၣ်သ့ၣ်တဖၣ်အသး လၢပပာ်ဖျါထီၣ်လၢမုၢ်တဟါညါအံၤစ့ၢ်ကီးန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤကလုၢ်ကထါဒီးကဆိၣ်ဂ့ၤကိးဂၤဒဲးန့ၣ်တက့ၢ်. ဒီးတၢ်ကစီၣ်ခဲအံၤ ပကဆီၣ်ထွဲက့ၤအီၤလၢသးတၢ်သးခွံဖျၢၣ်အတၢ်သးဝံၣ်န့ၣ်လီၤ. သးတၢ်သးခွံဖျၢၣ်မ့ၢ်အိၣ်လၢနပူၤ, နကမ့ၢ်ပှၤဃံလၤလၢယွၤအဂီၢ်, ဒ်နမ့ၢ်ယွၤချံသးလၢကစၢ်ယွၤပာ်လီၤ, သးထီၣ်တၢ်သးလၢအဂ့ၤ တၢ်အဲၣ်တၢ်ကွံတၢ်သူၣ်ခုသးခု, မ်ကမူဝဲဒၣ်လၢနတၢ်အိၣ်မူ, တၢ်ဃူတၢ်ဖိးမ့ၢ်အိၣ်လၢနပူၤ, တၢ်သူၣ်မံသးမံနကဒိးန့ၢ် တၢ်ဝံသးစူၤ တၢ်သူၣ်စူၤသးစူၤ, မ်ကမူဒီးနၤလၢနတၢ်အိၣ်မူ, ပှၤအိၣ်ဝဲဒၣ်လၢနတၢ်မၤစၢၤ, ကိးမုၢ်နံၤပာ်ဖျါနတၢ်မၤဂ့ၤ သးတၢ်သးခွံဖျၢၣ်မ့ၢ်အိၣ်လၢနပူၤ, နကမ့ၢ်ပှၤဃံလၤလၢယွၤအဂီၢ်, ဒ်နမ့ၢ်ယွၤချံသးလၢကစၢ်ယွၤပာ်လီၤ, သးထီၣ်တၢ်သးလၢအဂ့ၤ သးတၢ်သးခွံဖျၢၣ်မ့ၢ်အိၣ်လၢနပူၤ, နကမ့ၢ်ပှၤဃံလၤလၢယွၤအဂီၢ်, ဒ်နမ့ၢ်ယွၤချံသးလၢကစၢ်ယွၤပာ်လီၤ, သးထီၣ်တၢ်သးလၢအဂ့ၤ တၢ်အဲၣ်တၢ်ကွံတၢ်သူၣ်ခုသးခု, မ်ကမူဝဲဒၣ်လၢနတၢ်အိၣ်မူ, တၢ်ဃူတၢ်ဖိးမ့ၢ်အိၣ်လၢနပူၤ, တၢ်သူၣ်မံသးမံနကဒိးန့ၢ် တၢ်ဝံသးစူၤ တၢ်သူၣ်စူၤသးစူၤ, မ်ကမူဒီးနၤလၢနတၢ်အိၣ်မူ, ပှၤအိၣ်ဝဲဒၣ်လၢနတၢ်မၤစၢၤ, တၢ်သးလၢအဂ့ၤ. ပစံးဘျုးဘၣ်က့ၤ ပဝဲၢ်မုၣ်သရၣ်မုၣ်လၢဟးဒီကတီၢ်နၣ်ရံၣ်အံၤ လၢတၢ်ဟ့ၣ်ခီဟ့ၣ်နီၤ ဒီးတၢ်ဒုးသ့ၣ်နီၣ်ထီၣ်က့ၤပှၤ လၢကစၢ်ဟ့ၣ်ဂံၢ်ဟ့ၣ်ဘါက့ၤတဆံးတက့ၢ်န့ၣ်လီၤ. ဒီးတကးဒံးဘၣ် ဆၢကတီၢ်ခဲအံၤ ပကလဲၤဆူတၢ်ဆၢဖိဆၢကတီၢ်န့ၣ်လီၤ. ဒီးဖဲတၢ်ဆၢဖိဆၢကတီၢ်န့ၣ် ပကနၢ်ဟူဘၣ်ဝဲဒၣ်တၢ်သးဝံၣ်လၢပပုၢ်ဒ့ခွါ စီၤကၠဲးစ့ၣ် ဒီးအသကိးဖိသ့ၣ်တဖၣ်န့ၣ်လီၤ. အဆိန့ၣ် ပကလုၢ်ထီၣ်ပတၢ်မၤဘူၣ် တၢ်ဘျုးဒိၣ်မးလီၤ. တၢ်အဲၣ်ပၢ်သးစီဆှံယွၤကစၢ်ဧၢ, လၢပတၢ်အိၣ်မူပူၤ ကစၢ်ယွၤစိာ်ဆၢခီဖျိပှၤ, ဒီးကစၢ်ယွၤဟ့ၣ်ပှၤတၢ်လဲၤခီဖျိသ့ၣ်တဖၣ် လၢပကဂံၢ်ထီၣ်ဒွးထီၣ်က့ၤကစၢ်ယွၤအဘျုးအဖှိၣ်, ဒီးတကးဒံးဘၣ် ပကမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢ မူဒီးမၤလၤကပီၤဘၣ်ဒံးကစၢ်ယွၤအဃိဒီး ပသးခုဒီးစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဘူးကတၢၢ်လီၤ. စိၤဆၢကတီၢ်ခဲအံၤ ပမ့ၢ်ကွၢ်က့ၤ ပထံကီၢ်တၢ်အိၣ်သး တၢ်လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ် ဒုးအိၣ်ဝဲဒၣ်အကလုာ်ကလုာ်လီၤ. ဘၣ်ဆၣ်သနာ်က့ဒီး ပဝဲဖိမုၣ်ဖိခွါ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ် မ့ၢ်ဒၣ်တၢ်လၢ ပကဘၣ်စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. လၢတၢ်လဲၤခီဖျိပူၤ ပသ့ၣ်ညါလၢပထံၣ်န့ၢ်ကစၢ်ယွၤအဘျုးအဖှိၣ်သ့ၣ်တဖၣ်, ကစၢ်ယွၤအတၢ်ဆိၣ်ဂ့ၤသ့ၣ်တဖၣ် ပှဲၤလုာ်ကွံာ်လၢပဂီၢ်န့ၣ်လီၤ. အဃိသတးဒီးကစၢ်ဧၢ, ဆၢကတီၢ်နၣ်ရံၣ်အံၤ ပဝဲဖိမုၣ်ဖိခွါသ့ၣ်တဖၣ် ပဟဲသူၣ်ဘူးက့ၤပသးဆူကစၢ်ခီၣ်ထံးမဲာ်ညါ, ပဟဲစိာ်က့ၤတၢ်မၤဘူၣ်မၤတီၢ်သ့ၣ်တဖၣ် လၢကစၢ်ယွၤဟ့ၣ်ပှၤတၢ်န့ၢ်သါအကျါ မ့ၢ်ဒၣ်တၢ်စံးတၢ်စှၤလီၤ. ဘၣ်ဆၣ်သနာ်က့ဒီး ပဃ့သကွံာ်ညါလၢ ကစၢ်ယွၤကသ့ဝါမၤကဆှီအီၤ, ဒီးကစၢ်ယွၤကမၤအါထီၣ်က့ၤအီၤ, ဒီးကစၢ်ယွၤကသူလၢ်စူးကါဘၣ်က့ၤလၢယွၤဘီမုၢ်တၢ်ဖံးတၢ်မၤအပူၤ ဒ်တၢ်ဘၣ်ကစၢ်ယွၤအသးအသိးန့ၣ်တက့ၢ်. ဒီးဆိၣ်ဂ့ၤဘၣ်က့ၤပခိၣ်ပနၢ် လၢသုးကျဲၤရဲၣ်ကျဲၤတၢ်မၤဘူၣ်အကျိၤအကွာ် တဂၤဘၣ်တဂၤ, ကစၢ်ကဟ့ၣ်အီၤတၢ်ကူၣ်သ့ဖးဘၣ်တၢ်သ့ၣ်ညါနၢ်ပၢၢ်, ဒီးကသူဝဲဒ်တၢ်ဘၣ်ကစၢ်ယွၤအသးအသိးန့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိး ပသ့ၣ်နီၣ်ဆၢဆၢဘၣ်က့ၤ မုၣ်ကမဲဖိဃဲ ဘၣ်ကီဘၣ်ခဲ ပှၤအီၣ်တကိးအီတလၢ ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်စ့ၢ်ကီး, ပဃ့သကွံာ်ညါလၢကစၢ်ယွၤကအံးထွဲကွၢ်ထွဲ, ကစၢ်ယွၤကလုၢ်အီၣ်လုၢ်အီဝဲသ့ၣ်တဖၣ်, ဒီးကမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢဖဲအိၣ်ဆိးတၢ်တပူၤလၢ်လၢ် ကမူဒီးမၤလၤကပီၤဘၣ်ကစၢ်ယွၤအသိးန့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒီးဒ်န့ၣ်အသိး ပအိၣ်စ့ၢ်ကီးဒီးမိၢ်ပၢ်ဒီပုၢ်ဒီဝဲၢ် လၢမၤသကိးတၢ်ဒီးပှၤ လၢတၢ်သးခုကစီၣ်တၢ်ဖံးတၢ်မၤ, ခီဖျိလၢတၢ်ဆံဆဲၣ်ပူတလါတၢ်ဟ့ၣ်, တရီးလၢဟူတစရီးတၢ်ဟ့ၣ်, တရီးလၢသံၣ်ဧိၤဖီဧိၤ တၢ်မၤဃံမၤလၤသရိာ်စိမိၢ်ပူၤ, ဒ်န့ၣ်အသိးတၢ်ပီးတၢ်လီတၢ်လၢအလိၣ်သ့ၣ်တဖၣ်, ဒီးပအိၣ်စ့ၢ်ကီးဒီး မိၢ်ပၢ်ဒီပုၢ်ဒီဝဲၢ်လၢဆူတၢ်ယူၢ်ဃီ လၢအမ့ၢ်ဝဲဒၣ် ပှၤအဆံးကတၢၢ် ပှၤဘၣ်ကီဘၣ်ခဲ ပှၤလၢအလိၣ်တၢ်မၤစၢၤသ့ၣ်တဖၣ်စ့ၢ်ကီး ပထံၣ်ဘၣ်လၢအိၣ်စ့ၢ်ကီးဒီးပမိၢ်ပၢ်ဒီပုၢ်ဒီဝဲၢ်လၢမၤတံၤမၤသကိးတၢ်သ့ၣ်တဖၣ်, အဃိသတးဒီးဆူတၢ်ဖံးတၢ်မၤလၢထံၣ်န့ၢ်ဖံးမၤ ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ တဂၤလၢလီၢ်ကျဲသနၢၣ်ဒၣ်ဝဲ ဖဲပအိၣ်ဆိးတၢ်တပူၤလၢ်လၢ် ပကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢကစၢ်ယွၤအဂီၢ်အသိးန့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ ပစံးဘျုးက့ၤနဘျုးဖှိၣ် ဒီးပလုၢ်ထီၣ်ပာ်စီဆှံက့ၤ ပတၢ်မၤဘူၣ် ဒီးအဒိၣ်ကတၢၢ်ပလုၢ်ထီၣ်က့ၤ ပနီၢ်ခိပနီၢ်သး လၢပကသူလၢ်စူးကါအီၤလၢယွၤဘီမုၢ်တၢ်ဖံးတၢ်မၤပူၤအါန့ၢ်ဒိၣ်န့ၢ်ဒံးလီၤအသိးန့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. တမ့ၢ်လၢပတၢ်ဂ့ၤတၢ်ဝါ ဒီးပတၢ်တီတၢ်လိၤဃိဘၣ်. မ့ၢ်တခီပဃ့ထီၣ်တၢ်သးကညီၤဒီးပဒိးသန့ၤထီၣ်က့ၤပသးလၢနဖိခွါပှၤကစၢ်ဖိယ့ၣ်ၡူးခရံာ်မံၤန့ၣ်လီၤ. တၢ်အဲၣ်ပၢ်သးစီဆှံယွၤကစၢ်ဧၢ, အၤမ့ၣ်. ပစံးဘျုးဘၣ်က့ၤ ပပူၤသ့ၣ်တဖၣ်လၢသးအိၣ်စံးထီၣ်ပတြၢၤမၤလၤကပီၤယွၤ, ခီဖျိတၢ်သးဝံၣ်မ့ၢ်ဂ့ၤ, ဒီးတၢ်ဒ့သ့ၣ်တဖၣ်မ့ၢ်ဂ့ၤန့ၣ်လီၤ. ဒီးဆၢကတီၢ်ခဲအံၤန့ၣ် ပကလဲၤဆူ တၢ်ထုကဖၣ်အလၢအပှဲၤအဂီၢ်န့ၣ် တၢ်ဘိးဘၣ်သ့ၣ်ညါ လၢပသရၣ်ဒိၣ်နီၢ်ကစၢ်ဒၣ်ဝဲ ကပာ်ဖျါထီၣ်န့ၢ်ပှၤ ဒီးတၢ်ထုကဖၣ်အဂ့ၢ်တစဲးတက့ၢ်လီၤ. ပစံးဘျုးယွၤလၢတၢ်ခဲလၢာ်ခဲဆ့အဃိန့ၣ်လီၤ. ပသးခုဒိၣ်မးလၢပအိၣ်ဒီးပဒ့မုၣ်သရၣ်မုၣ်ဒ့လံအဝ့ၢ်, အဝဲအံၤထံၣ်ဘၣ်မ့ၢ်ပှၤတဂၤလၢ တၢ်လၢအအိၣ်ဒီးန့ၣ် အဝဲဒၣ်မၤဝဲဒၣ်အဂ့ၤကတၢၢ်အဃိ ထါညါအံၤန့ၣ် မ့ၢ်သုဝဲဒ်ယတဲတဘၣ် အဝဲတဲတၢ်သးတၢ်ခုလၢယမၤနီၣ်အိၣ်ဃိးဖျၢၣ် ယတဟးမၤန့ၢ်တဖျၢၣ်, သုမၤနီၣ်အိၣ်ခွံဖျၢၣ်ဧါ, သုမၤနီၣ်ဧါ, ပှဲၤဧါ, မ့ၢ်လီၤဧါ, ယဲယမၤနီၣ်အိၣ်ဃိးဖျၢၣ်လီၤအဃိန့ၣ် တဲညါအီၤ, သရၣ်မုၣ်ဒုးသ့ၣ်နီၣ်ထီၣ်က့ၤယၤ, တၢ်သးတၢ်ခွံဖျၢၣ် ယလူၤချုးလီၤဃိးဖျၢၣ်ဒံးလီၤမးလဲၣ်. အဃိ ယက့ၤဘၣ်က့ၤကွၢ်လၢ ယရူးဘၣ်, နကဲအဝဲမၤမၤယရူးတဘၣ်လၢ ယဘၣ်က့ၤကွၢ်လၢလံာ်စီဆှံ, အဃိယက့ၤကွၢ် သုတက့ၤကွၢ်စ့ၢ် သုတၢ်ကနးဒီး ယဲယကွၢ်ယကွၢ်ဒီး ယတၢ်အိၣ်ဃိးဘီလီၤ မ့ၢ်တၢ်လဲၤဆီၣ်န့ၢ်အဖျၢၣ်တဘီ, ယကွၢ်ဃီမဲာ်ကကနးနး, ဒီးယမၤနီၣ်ဃီဒီး ဒ်လဲၣ်ဒ်လဲၣ်ပစံးဘျုးဘၣ်သရၣ်မုၣ် ဒီးပစံးဘျုးဘၣ်စ့ၢ်ကီး တၢ်ယဲပှၤလၢအတီကမဲဒီးမၤသကိးတၢ်ကိးဂၤဒဲးန့ၣ်လီၤ. တၢ်ဘိးဘၣ်သ့ၣ်ညါ အဂီၢ် 6 နၣ်ရံၣ် ပအိၣ်ဒီးတၢ်မၤမုာ်တၢ်ဘူၣ်တၢ်ဘါ လၢပနီၢ်မုၣ်လၢအမ့ၢ်ဒၣ် ပပုၢ်ဒ့မုၣ်စီၤနၢမူဝါ အဝၤလၢကစၢ်ယွၤကိးက့ၤအီၤ, ဒီးပကြၢးလဲၤပၠးမဲာ်ပၠးနါလီၤ. အဂ့ၢ်ဒ်လဲၣ် တနံၤအံၤပှၤဖးပတၢ်အိၣ်မူအဃိန့ၣ် အဝဲသ့ၣ်ဒ်တမ့ၢ်ခရံာ်ဖိဘၣ်, ဘၣ်ဆၣ်တနံၤအံၤပဝဲသ့ၣ်တဖၣ် ပကဘၣ်ပာ်ပသးဖးလဲၢ်ဖးလဲၢ် ဒ်သိးပှၤအါဂၤကထံၣ်ဝဲဒၣ်ခရံာ်သကဲးပဝးလၢပဝဲသ့ၣ်တဖၣ်န့ၣ်လီၤ. အဃိန့ၣ် တဟါညါ 6 နၣ်ရံၣ် ကအိၣ်ဒီးတၢ်မၤမုာ်တၢ်ဘူၣ်တၢ်ဘါ, တဟါညါဒ်ပအါဃာ်လၢသရၣ်ဆါ Kennedy ဆါအစုပူၤစိၤဒီး ပဝဲသ့ၣ်တဖၣ်ပကလဲၤဘါသကိးယွၤ ခဲမုၢ်ဆ့ၣ် 8 နၣ်ရံၣ် အိၣ်ဒီးတၢ်ပာ်လီၤက့ၤဒဲးအီၤခိၣ်လၢဆီၣ်တံၢ်သီခရံာ်တၢ်အိၣ်ဖှိၣ် တၢ်သွၣ်ခိၣ်လီၤ. အဃိပဝဲသ့ၣ်တဖၣ် ပကပာ်သူၣ်ပာ်သး ဒီးသးအုးစ့ၢ်ကီးဒီးပှၤလၢအသးအုးစ့ၢ်ကီးန့ၣ်တက့ၢ်. အအံၤမ့ၢ်တၢ်ဘိးဘၣ်သ့ၣ်ညါတၢတခါ တၢ်ဘိးဘၣ်သ့ၣ်ညါက့ၤကါတခါန့ၣ်မ့ၢ်ဒၣ်မုၢ်ယဲၢ်နံၤလီၤ. ပအိၣ်ဒီးတၢ်ဒုၣ်တၢ်အီၣ်တၢ်ထုကဖၣ် လၢပကနုာ်လီၤလၢဂီၤခီ 5 နၣ်ရံၣ် တုၤလၢဟါခီ 5 နၣ်ရံၣ်န့ၣ်လီၤ. အအံၤမ့ၢ်တၢ်ကွဲမုာ် အအံၤတခါဒ်တဂၤမရှိဒါမရှိလီၤ တလိၣ်လဲၤမး ပကွဲမုာ်ဒၣ်ပှၤကိးဂၤဒဲးလၢကနုာ်လီၤတၢ်ထုကဖၣ် ဒီးတၢ်ဒုၣ်တၢ်အီၣ်တၢ်ထုကဖၣ်စ့ၢ်ကီးန့ၣ်လီၤ. တနွံညါအံၤမ့ၢ်ဒၣ်ဖိသၣ်သ့ၣ်တဖၣ်အမုၢ်နံၤအဃိန့ၣ် ပဝဲသ့ၣ်တဖၣ် ပအိၣ်ဒီးပမူခိၣ်ဘီမုၢ်ဖိသၣ်သ့ၣ်တဖၣ်ဒီး တနံၤအံၤပနၢ်ဟူဘၣ်ကစၢ်အကလုၢ်ကထါ လၢအိၣ်ဒီးသးလၢအလီၤဂာ်ဒီးဖိသၣ်အသိးန့ၣ် ပဆၢဂ့ၤဘၣ်ဖိသၣ်သ့ၣ်တဖၣ်ကိးဒ်နီၢ်ဂၤဒဲး, ဒီးယကွၢ်လၢ Zoom meeting ပူၤ ပတံၤဒီဆှၢဃာ်ဝဲဒၣ် 9 သီနံၤန့ၣ် ပဖုပီဒီးဖံဟ့ၣ်စံ အဝဲသ့ၣ်တဖၣ်ကလဲၤလၢ Europe, ပဝဲပလဲၤ Europe မ့ၢ်တတုၤန့ၣ် ပှၤလဲၤပဘါထုကဖၣ်ဒ်သိးပလဲၤလီၤ. အဃိယဲဒ်ယပာ်လီၤသးဒ်လီၤက့ၤ မတၤမတၤဟးယဘါထုကဖၣ်န့ၣ် ခဲလၢာ်ဒ်သိးယဟးလီၤနီၤ. သ့ၣ်နီၣ်ဘါထုကဖၣ်လၢဖုပီဒီးဖံဟ့ၣ်စံအဂီၢ်, ဒီးတနံၤအံၤပပှၤတချုးန့ၣ် နံၤအိၣ်ဖျဲၣ်ဆၢက့ၤ ပသရၣ်ကျိာ်, ပတၢ်တချုးန့ၣ် နံၤအိၣ်ဖျဲၣ်ဆၢက့ၤ ယဲဆိသရၣ်ကျိာ်အသးအိၣ် 30 လၢယတၢ်အီၤန့ၣ်, လၢ 40 ဘၣ်မ့ၢ်အသးအိၣ် 29 န့ၣ်ဒ်လီၤဘၣ်န့ၣ်, အဃိ သ့ၣ်နီၣ်ဘါထုကဖၣ်လၢသရၣ်ကျိာ် ဒီးဟံၣ်ဖိဃီဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. တနံၤအံၤပသရၣ်ဟ့ၣ်သါ ခဲက့ၤတုၤ အဃိန့ၣ် ပကဘါထုကဖၣ်လၢတၢ်လဲၤတၢ်က့ၤခဲလၢာ်ခဲဆ့, ပစံးဘျုးကစၢ်ဒိၣ်မးလၢပပုၢ်ဒ့ခွါစတံ လၢဆှၢဝဲဒၣ် ပဒီပုၢ်ဝဲၢ်သ့ၣ်တဖၣ် လၢ နေပြည်တော် ဒီးဟဲက့ၤတုၤက့ၤပဘၣ်အဃိန့ၣ်လီၤ. ဒီးတနံၤညါအံၤန့ၣ် ပအိၣ်ဒီးတၢ်ထုကဖၣ်တၢၢ်နံၤ လၢပဒီပုၢ်ဝဲၢ်သ့ၣ်တဖၣ် ပစံးဘျုးက့ၤဝဲသ့ၣ်ကိးဂၤဒဲး တကးဒံးဘၣ် ပဒီပုၢ်ဝဲၢ်လၢကနုာ်လီၤဒံးတၢ်ထုကဖၣ်ခဲလၢာ် ပဆၢဂ့ၤဆၢဝါဝဲသ့ၣ်တဖၣ်န့ၣ်လီၤ. ပသးခုဒိၣ်မးလၢတဟါညါအံၤ ပအိၣ်ဒီးကုၢ်သ့ၣ်တဖၣ် လၢဟဲထီၣ်သူၣ်သးဆၢတၢ်စ့ၢ်ကီးကိးဂၤဒဲးစ့ၢ်ကီးန့ၣ်လီၤ. သ့ၣ်နီၣ်ဘါထုကဖၣ်လၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်, မ့မ့ၢ်ပပုၢ်ဒ့မုၣ်ဖျါလီၤအဲၣ်အဖိဒ်တနံၤအံၤစံးလီၤတဆါအံၤဒီး အဝဲဒၣ်စံးဘျုးက့ၤကစၢ်ယွၤ လၢအဝဲဒၣ်အိၣ်လွံၢ်လါတခီလီၤ ဘၣ်ထီၣ်တဆါအံၤဒီနွံညါ အဃိပစံးဘျုးကစၢ်ယွၤစ့ၢ်ကီးန့ၣ်လီၤ. အဃိပကသ့ၣ်နီၣ်ဘါထုကဖၣ်လီၤဆီဒၣ်တၢ်ပှၤဘၣ်ဆူးဘၣ်ဆါ, ဒီးတဟါညါအံၤ ပသးခုလၢပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ် လၢမၤသကိးတၢ်ကိးဂၤဒဲးန့ၣ်လီၤ. မ်ယွၤဆိၣ်ဂ့ၤက့ၤ ယွၤပှၤမုၣ်ကိးဒ်နီၢ်ဂၤဒဲး ခဲမုၢ်ဆ့ၣ်ဟါခီ ပအိၣ်ဒီးတၢ်မၤလိလံာ်စီဆှံ လၢဟါခီ 4 နၣ်ရံၣ်ဆၢကတီၢ်စ့ၢ်ကီးန့ၣ်လီၤ. န့ၣ်မ့ၢ်တၢ်လၢပအဲၣ်ဒိးဘိးဘၣ်သ့ၣ်ညါစ့ၢ်ကီးလီၤ. တၢ်ဘျုး ပစံးဘျုးဘၣ်က့ၤပသရၣ်ဒိၣ်လၢအဝဲနီၢ်စၢ်ဒၣ်ဝဲ ဘိးဘၣ်သ့ၣ်ညါန့ၢ်ပှၤတၢ် ဒီးပာ်ဖျါထီၣ်န့ၢ်ပှၤတၢ်ထုကဖၣ်အဂ့ၢ်တဘျီဃီန့ၣ်လီၤ. ဒီးတနံၤညါအံၤ ပစံးဘျုးဘၣ်က့ၤမိၢ်ပၢ်ဒီပုၢ်ဒီဝဲၢ်လၢနုာ်လီၤဝဲဒၣ်တၢ်ထုကဖၣ်တၢၢ်နံၤ တဂၤဒီးကိးဒ်နီၢ်ဂၤဒဲးန့ၣ်လီၤ. ဒီးဆၢကတီၢ်ခဲအံၤ တၢ်အဆိကတၢၢ်ဒုးပသးခုဒီးစံးဘျုးက့ၤကစၢ်ဘျုးဖှိၣ်လီၤ. ဒ်ပဃ့တ့ၢ်ကစၢ်အသိး ကစၢ်အိၣ်ဒီးပှၤ လၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဒီတတီၤညါတၢ်ခဲလၢာ်ဘၣ်လီၤဘၣ်စးဝဲ ဒီးတကးဒံးဘၣ် ပစံးဘျုးစ့ၢ်ကီးပသရၣ်သရၣ်မုၣ်သ့ၣ်တဖၣ်လၢမၤသကိးတၢ်ဒီးယၤလၢဟါဒီကတီၢ်နၣ်ရံၣ်အံၤ တဂၤလၢအလီၢ်ကျဲသနၢၣ်ဒၣ်ဝဲ ဒီးအဒိၣ်ကတၢၢ်ပဝဲယွၤပှၤဂီၢ်မုၢ်သ့ၣ်တဖၣ် လၢပသူၣ်ဘူသးစူၤစၢ်ခီၣ်ထံးမဲာ်ညါ လၢသရိာ်စိမိၢ်ပူၤမ့ၢ်ဂ့ၤ လၢဟံၣ်လၢဃီ လၢတၢ်လီၢ်အါဒံအါတီၤ လၢတၢ်သးတဖျၢၣ်ဃီနီၤ ပပာ်ဖှိၣ်ထီၣ်လိာ်သကိးပသးလၢကစၢ်ခီၣ်ထံးမဲာ်ညါအံၤန့ၣ်နီၤ ယဆၢဂ့ၤဆၢဝါဘၣ်က့ၤ မ်ယွၤအမဲာ်ကလဲၤတၢ်ဒီးသု ဒီးမ်ယွၤကလူလီၤဂာ်လီၤန့ၢ်သုတၢ်ဆိၣ်ဂ့ၤသ့ၣ်တဖၣ်ထူးထူးတီၤတီၤန့ၣ် မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါန့ၣ်လီၤ. ဒီးပသ့ၣ်ညါလၢပတၢ်ရဲၣ်တၢ်ကျဲၤအဂုၤအဂၤတအိၣ်လၢၤဘၣ်အဃိဒီး ဆၢကတီၢ်ခဲအံၤ ပကလဲၤဆူတၢ်ထုကဖၣ်အလၢပှဲၤန့ၣ်လီၤ. ပကသးဝံၣ်ဝဲဒၣ်တၢ်ထုကဖၣ်တၢ်သးဝံၣ်ထဲတဆၢ မ့ၢ်ဝံၤဒီးပနီၢ်ဝါစ့ထံ ကဆှၢပှၤလၢတၢ်ထုကဖၣ် ဒီးပကသးဝံၣ်ဆီၣ်ထွဲက့ၤအီၤလၢဒိကနၣ်စၢ်ဧၢ မ့ၢ်ဝံၤဒီးပသရၣ်ဒိၣ်နီၢ်ကစၢ်ဒၣ်ဝဲ ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယ ပကဘါထုကဖၣ်သကိးလၢတၢ်သးတဖျၢၣ်ဃီ, ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤဒိၣ်မး လၢနဟ့ၣ်ပှၤတၢ်ခွဲးတၢ်ယာ်တၢ်သဘျ့လၢပကဘူၣ်ထီၣ်ဘါထီၣ်နၤ, ဒီးပကဘူၣ်ဒီးနၤအဃိန့ၣ်လီၤ. ဘၣ်ဆၣ်ပဝဲတခီ ပသုးယံၤထီၣ်ပသးဒီးနၤလၢပတၢ်ဆၢကတီၢ်သ့ၣ်တဖၣ်အဖီခိၣ်သ့ၣ်တဖၣ်အဃိ အိၣ်အါမးအဃိ, ကစၢ်ဧၢ, အိၣ်ဒီးပှၤန့ၣ်တက့ၢ်. လီၤဆီဒၣ်တၢ်တဟါညါအံၤ ကစၢ်ကလုၢ်ကထါလၢသီၣ်ထီၣ်ဝဲ ခီဖျိသးအသးတၢ်ခွံဖျၢၣ်ကဘၣ်အိၣ်လၢပပူၤ, ပဝဲသ့ၣ်တဖၣ်တနီၤဒုကအိၣ် တနီၤဒုမ့မ့ၢ်ယၤ ယနီၢ်ကစၢ်ဒၣ်ဝဲ တဖျၢၣ်ဒၣ်လဲာ်တအိၣ်ဘၣ်အဃိ ကစၢ်ဧၢ, တၢ်သ့ၣ်တဖၣ်မ့ၢ်တၢ်ကီဒိၣ်မး လၢသးအသးတၢ်ခွံဖျၢၣ်အံၤကအိၣ်လၢပပူၤအဃိ ကစၢ်ဧၢ, ဒ်သိးကအိၣ်အဂီၢ် ပၢပှၤ ဒီးနုာ်လီၤပၢစ့ၢ်ကီးတၢ်လၢပပူၤတဂၤဘၣ်တဂၤ, ဒီးလီၤဆီဒၣ်တၢ်ပဝဲမုၢ်လၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါ ဒ်တၢ်သ့တၢ်လၢ်အိၣ်ဒီးအီၤအသိးန့ၣ် မၤဝဲဂ့ၤဂ့ၤဘၣ်ဘၣ်အဃိ ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးကစၢ်ယွၤကဆိၣ်ဂ့ၤဒံးအီၤ, ကစၢ်ကဃုဒံးအီၤလၢကစၢ်သးမုာ်စီဆှံ, ဒ်သိးကမၤဘၣ်ဒ်ကစၢ်တၢ်ဖံးတၢ်မၤဒိၣ်ထီၣ်အါထီၣ် ဒ်ခါဆူမဲာ်ညါအပူၤကန့ၢ်ကသ့အဂီၢ်န့ၣ် မၤစၢၤအီၤန့ၣ်တက့ၢ်. အိၣ်စ့ၢ်ကီးဒီးအဟံၣ်ဖိဃီဖိဒၣ်ဝဲန့ၣ်လီၤ. အဟံၣ်ဖိဃီဖိတဂၤလၢအလီၢ်ကျဲသနၢၣ်ဒၣ်ဝဲ ကစၢ်ထံၣ် ကစၢ်သ့ၣ်ညါ ကစၢ်ကသုးကျဲၤစ့ၢ်ကီးတၢ်လၢအဝဲသ့ၣ်တဖၣ်အဂီၢ်ဂ့ၤကတၢၢ်, ကမ့ၢ်ဒ်ခရံာ်ဖိလံာ်ဒူၣ်ဃီထၢသ့ၣ်တဖၣ် လၢအိၣ်မူဒီးကဲထီၣ်ဒံးတၢ်ကပီၤလၢခိၣ်ဃၢၤအဂီၢ်ကန့ၢ်ကသ့န့ၣ် ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒီးပစံးဘျုးကစၢ်ယွၤဒိၣ်မးလၢတနွံဘၣ်တနွံ ပအိၣ်စ့ၢ်ကီးဒီးနွံဖးဖီတၢ်ဘူၣ်တၢ်ဘါဒ်အံၤအဃိ တၢ်ဘျုးဒိၣ်မးန့ၣ်လီၤ. သရၣ်သမါလၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါမ့ၢ်ဂ့ၤ, ဒီးသရၣ်သမါလၢထုးစုနဲၣ်ကျဲပှၤ ဒီးမၤစၢၤပှၤသ့ၣ်တဖၣ်စ့ၢ်ကီး ပစံးဘျုးကစၢ်ယွၤလၢကစၢ်အိၣ်ဒီးအီၤ, ဒီးကစၢ်ဟ့ၣ်တ့ၢ်လံအီၤတၢ်ဂံၢ်တၢ်ဘါတၢ်ကူၣ်သ့အသိးအဃိန့ၣ် ခါဆူမဲာ်ညါစ့ၢ်ကီး ကစၢ်ကဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်ကူၣ်သ့ဒ်သိးကစၢ်အတၢ်ဖံးတၢ်မၤသ့ၣ်တဖၣ်အံၤ ကဒိၣ်ထီၣ်ထီထီၣ်ဒံးအဂီၢ်မၤစၢၤဘၣ်န့ၣ်တက့ၢ်. လီၤဆီဒၣ်တၢ် ပစီဆှံသီခရံာ်တၢ်အိၣ်ဖှိၣ်တဖုအံၤ ကစၢ်သူဒံးပှၤလၢ တဂၤလၢပလီၢ်ပကျဲပသနၢၣ်ဒၣ်ဝဲအဃိ ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးကစၢ်ကလုၢ်ကထါလၢသီၣ်ထီၣ်တထံၣ်ဘၣ်တထံၣ်စ့ၢ်ကီး ကမ့ၢ်စ့ၢ်ကီးတၢ်ဟဲခီဖျိသးလၢကစၢ် တၢ်ခဲလၢာ်ကအိၣ်စ့ၢ်ကီးဒီး အလုၢ်အပှ့ၤဒၣ်ဝဲကန့ၢ်ကသ့န့ၣ် မၤစၢၤဘၣ်န့ၣ်တက့ၢ်. လီၤဆီဒၣ်တၢ်ပသရၣ်ဒိၣ် ဒ်မ့ၢ်ပတၢ်အိၣ်ဖှိၣ်သရၣ် ဒီးသရၣ်ဒိၣ်တဂၤအသိးအိၣ်ဒီးတၢ်မၤအါမး ကဘၣ်လဲၤဘၣ်က့ၤ ကဘၣ်ဖံးဘၣ်မၤအါမံၤအဃိကစၢ်ဧၢ, ဒ်နဆိၣ်ဂ့ၤတ့ၢ်လံအီၤ နဟ့ၣ်အီၤတၢ်ဂံၢ်တၢ်ဘါ ဒီးနဟ့ၣ်တ့ၢ်လံအီၤတၢ်ကူၣ်သ့အသိးအဃိန့ၣ် ခါဆူမဲာ်ညါစ့ၢ်ကီး ကစၢ်ကသူဒံးအီၤ ဒီးကစၢ်ကဟ့ၣ်ဒံးအီၤတၢ်ကူၣ်ဘၣ်ကူၣ်သ့ဒိၣ်န့ၢ်အါန့ၢ်ဒံးအလီၢ် လၢကစၢ်တၢ်ဖံးတၢ်မၤအပူၤအံၤ ကမ့ၢ်ဒံးပှၤတဂၤလၢလဲၤလၢညါအိၣ်လၢညါအဂီၢ်န့ၣ် မၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ပသရၣ်မုၣ်လၢတၢ်လီၢ်ခံမ့ၢ်တၢ်အကါဒိၣ်အဃိ ကစၢ်ကဆိၣ်ဂ့ၤဒံးပသရၣ်မုၣ်, ကစၢ်ကဟ့ၣ်ဒံးအီၤတၢ်ထံၣ်လၢအထီ, တၢ်ထံၣ်လၢအဂ့ၤန့ၣ် ပလိၣ်ဘၣ်ဒံးကစၢ်တၢ်ဟ့ၣ်အီၤတၢ်ကူၣ်သ့သ့ၣ်တဖၣ်န့ၣ်လီၤ. ကစၢ်ကဆိၣ်ဂ့ၤဒံးပသရၣ်မုၣ် ဒီးပသရၣ်ဟံၣ်ဖိဃီဖိသ့ၣ်တဖၣ် ဒ်မ့ၢ်ပှၤသ့ၣ်တဖၣ်လၢမၤတ့ၢ်လံကစၢ်တၢ်ဖံးတၢ်မၤအသိးန့ၣ် ကမၤဒံးကစၢ်တၢ်ဖံးတၢ်မၤဒိၣ်န့ၢ်အါန့ၢ်ဒံးအလီၢ်အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ဒီးကစၢ်ကဆိၣ်ဂ့ၤက့ၤ ပခိၣ်ပနၢ်ပသရၣ်သရၣ်မုၣ်လၢမၤသကိးတၢ်သ့ၣ်တဖၣ် တဂၤဘၣ်တဂၤစ့ၢ်ကီး ကအိၣ်ဒီးတၢ်အဲၣ်တၢ်ကွံ ကအိၣ်ဒီးတၢ်နၢ်ပၢၢ်လိာ်သး အဒိၣ်အအါတဂၤ ဒီးတဂၤကပှဲၤဒီးတၢ်ဂံၢ်တၢ်ဘါ တၢ်သူၣ်ခုသးခု ကန့ၢ်ကသ့အဂီၢ်န့ၣ် မၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ဒီးကစၢ်ကဆိၣ်ဂ့ၤဒံးပသရၣ်လၢ်ဒိၣ်ထူလၢတၢ်ဖံးလိမၤဒိးအပူၤ အဝဲကဘၣ်သုးဘၣ်ကျဲၤစ့ၢ်ကီးတၢ်လၢပတၢ် ပခရံာ်တၢ်အိၣ်ဖှိၣ်အပူၤအံၤအဃိ ကစၢ်ကဟ့ၣ်အီၤတၢ်ဂံၢ်တၢ်ဘါလၢတၢ်မၤလံာ်မၤလဲၢ်အပူၤ, ကစၢ်ကဟ့ၣ်အီၤတၢ်ကူၣ်သ့ဒီးကမ့ၢ်ဒံးပှၤတဂၤလၢဟ့ၣ်လီၤအသးလၢတၢ်ဖံးလိမၤဒိးအပူၤ, ဒီးတၢ်ဖံးတၢ်မၤလၢကဘၣ်မၤဝဲသ့ၣ်တဖၣ်စ့ၢ်ကီး မၤဝဲကန့ၢ်ကသ့အဂီၢ်န့ၣ် အိၣ်ဒီးအီၤန့ၣ်တက့ၢ်. ဒီးလီၤဆီဒၣ်တၢ်လီၤ ကစၢ်ကဆိၣ်ဂ့ၤဒံးပသရၣ်ဟ့ၣ်သါ တုၤမ့ၢ်လၢအဆၢကတီၢ်မ့ၢ်ဘၣ်ဒီးကဟဲက့ၤဘၣ်ဂ့ၤဂ့ၤဘၣ်ဘၣ်အဖိမုၣ်ဖိခွါ, ဒီးပသရၣ်မုၣ်စ့ၢ်ကီးကပှဲၤဒီးတၢ်ဂံၢ်တၢ်ဘါ လၢတၢ်ဟဲက့ၤလၢကျဲဒီတဘိညါစ့ၢ်ကီး ကပူၤဖျဲးစ့ၢ်ကီးဒီးတၢ်ခိၣ်မူနၢ်မူသ့ၣ်တဖၣ် တၢ်ဆူးတၢ်ဆါဖိဒံဖိသၣ်သ့ၣ်တဖၣ် ကပူၤဖျဲးစ့ၢ်ကီးဒီးတၢ်ဘ့ၣ်ကိၢ်ကုသဲအဂီၢ်န့ၣ် ကစၢ်ဧၢ ဆိၣ်ဂ့ၤအီၤဒီးကဟဲက့ၤဘၣ်ဝဲဂ့ၤဂ့ၤဘၣ်ဘၣ်အဂီၢ် မၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. လီၤဆီဒၣ်တၢ်လီၤ ကစၢ်ကဆိၣ်ဂ့ၤဒံး ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ် တနီၤလၢဟံၣ်လၢဃီ, တနီၤလၢတၢ်ဆါဟံၣ်ဆါဒၢးသ့ၣ်တဖၣ်အိၣ်အါမးန့ၣ်လီၤ. ကစၢ်ကသုးကျဲၤကတဲာ်ကတီၤစ့ၢ်ကီးတၢ်လၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်, ကသံၣ်ဖီၣ်ကသီဖီၣ်လၢသူဝဲသ့ၣ်တဖၣ်စ့ၢ်ကီး ကဘၣ်လိာ်ဖိးဒ့ဒီးအီၤ, ခီဖျိလၢတၢ်ဆူးတၢ်ဆါအဖီခိၣ်ဒီးတၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်န့ၣ် အိၣ်ထီၣ်ဝဲအဃိ, တၢ်လၢလိၣ်ဒီးပှၤဘၣ်ဆူးဘၣ်ဆါတဂၤဘၣ်တဂၤစ့ၢ်ကီး ကစၢ်ကမၤစၢၤအီၤန့ၣ်တက့ၢ်. လီၤဆီဒၣ်တၢ်လီၤ ပဖိခွါ အဲၣ်ထူၣ်တီၤလီၤ. ပစံးဘျုးယွၤလၢကစၢ်ဟ့ၣ်အီၤတၢ်ခွဲးတၢ်ယာ်ဒီးကူစါယါဘျါဘၣ်အသးတဘျီဘၣ်တဘျီ, ဒီးပှဲၤစ့ၢ်ကီးဒီးတၢ်ဂံၢ်တၢ်ဘါတသ့ဖဲအသ့အဃိ တၢ်ဘျုးဒိၣ်မးန့ၣ်လီၤ. ဒီးကစၢ်ကဆိၣ်ဂ့ၤဒံးအတၢ်အိၣ်မူ ဒီးကစၢ်ကဟ့ၣ်ဒံးအီၤတၢ်ခွဲးတၢ်ယာ်, ဒီးကစၢ်ကမၤစၢၤဒံးအီၤ ကသံၣ်ဖီၣ်ကသီဖီၣ်လၢသူဝဲသ့ၣ်တဖၣ်မ့ၢ်ဂ့ၤ, ဒီးတၢ်အီၣ်တၢ်အီလၢဟံးန့ၢ်အီၣ်အီဝဲခဲလၢာ်စ့ၢ်ကီး ကကဲထီၣ်သွံၣ်ထံဖံးညၣ်အဂ့ၤလၢအဂီၢ်န့ၣ် ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီး မုၢ်ယဲၢ်နံၤအိၣ်စ့ၢ်ကီး ဒီးပတၢ်အိၣ်ဖှိၣ်တၢ်ဒုးတၢ်အီၣ်အဃိ, ကစၢ်ကဆိၣ်ဂ့ၤက့ၤသရၣ်သမါလၢကဟဲဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါမ့ၢ်ဂ့ၤ, ဒီးဖိလံၤပျဲၢ်ဘီၣ်လၢကဟဲဒီးပာ်စီဆှံအသးတဂၤဘၣ်တဂၤမ့ၢ်ဂ့ၤ, ကစၢ်ကဆိၣ်ဂ့ၤအီၤ, ဒီးကစၢ်သးမုၢ်စီဆှံကပၢၤက့ၤတၢ်လၢအဝဲသ့ၣ်တဖၣ်အပူၤ ဒီးတၢ်ခဲလၢာ်ကလဲၤအသး လၢအဂ့ၢ်အဝီလၢတၢ်ဒုးတၢ်အီၣ်ဘါထုကဖၣ်အဆၢကတီၢ် ကန့ၢ်ကသ့အဂီၢ်န့ၣ် မၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီး လီၤဆီဒၣ်တၢ်ဆၢန့ၢ်မူအဝါလီၤ. အိၣ်စ့ၢ်ကီးဒီး တၢ်ဘၣ်မိၣ်ဘၣ်မးခီဖျိလၢတၢ်ဘၣ်ဒိဘၣ်ထံးသတူၢ်ကလာ်အိၣ်ထီၣ်ဒီးအဝၤနီၢ်ကစၢ်ဒၣ်ဝဲ အသးသမူစ့ၢ်ကီးဘၣ်ဟးထီၣ်ကွံာ်အဃိခဲအံၤ, အိၣ်စ့ၢ်ကီးဒီးအနီၢ်ကစၢ်ဒၣ်ဝဲတၢ်ဂံၢ်စၢ်ဘါစၢ်ဒီးအိၣ်စ့ၢ်ကီးဒီးဃုာ်ဒီးသးအဃိ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးဖိလၢနဟ့ၣ်န့ၢ်သါအီၤလၢဟၢဖၢပူၤစ့ၢ်ကီး ကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့တုၤမ့ၢ်လၢအဆၢကတီၢ်ဘၣ်, ဒီးကအိၣ်ဖျဲၣ်ထီၣ်ဘၣ်ဝဲဂ့ၤဘၣ်ဘၣ်ဂီၢ်ဆိၣ်ဂ့ၤအီၤ, ဒီးအနီၢ်ကစၢ်ဒၣ်ဝဲ လၢတၢ်ကိၢ်တၢ်ဂီၤအဆၢကတီၢ်အံၤ သုတဟဲစိာ်ထီၣ်န့ၢ်အီၤတၢ်ကီတၢ်ခဲ တၢ်ကမူကမၣ်တဂ့ၤန့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဟါခီ 6 နၣ်ရံၣ်အိၣ်စ့ၢ်ကီးဒီး တၢ်မၤမုာ်ထီၣ်တၢ်ဘါအဃိ ကစၢ်ကဆိၣ်ဂ့ၤက့ၤ ဒီပုၢ်ဒီဝဲၢ်လၢကဟဲတဂၤဘၣ်တဂၤကစၢ်ကအိၣ်ဒီးအီၤ, လီၤဆီဒၣ်တၢ် ပသရၣ်ဒိၣ်သမါထီလၢကဟဲဟ့ၣ်ခီဟ့ၣ်နီၤကစၢ်ကလုၢ်ကထါသ့ၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤအီၤ, ကစၢ်သးမုၢ်စီဆှံကမၤဆိတၢ်လၢပသရၣ်ဒိၣ်သမါထီသ့ၣ်တဖၣ်အပူၤ ကန့ၢ်ကသ့အဂီၢ်န့ၣ် ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒီးမုၢ်လွံၢ်နံၤဂီၤခီအိၣ်စ့ၢ်ကီးဒီးတၢ်ပာ်လီၤက့ၤဒဲဟီၣ်ခိၣ်အဃိ ကစၢ်ကဆိၣ်ဂ့ၤက့ၤ တၢ်ခဲလၢာ်ကဘၣ်လီၢ်ဘၣ်စး မူခိၣ်မူလီၤစ့ၢ်ကီး ကဘၣ်လီၢ်ဘၣ်စးအဂီၢ်မၤစၢၤဘၣ်န့ၣ်တက့ၢ်. တမ့ၢ်လၢပသ့ဒီးပတြီစ့ၢ်ကီးကစၢ်အတၢ်ဖံးတၢ်မၤအကျဲဘၣ်, ခီဖျိလၢတၢ်မ့ၢ်ဆူၣ်မ့ၢ်လီၤဒီးကကဲထီၣ်စ့ၢ်ကီးတၢ်ကီတၢ်ခဲလၢပှၤလဲၤတၢ်ဖိသ့ၣ်တဖၣ်အဂီၢ်, ဒီးကစၢ်ကဆိၣ်ဂ့ၤက့ၤတၢ်ခဲလၢာ်ကလဲၤအသးလၢအဂ့ၢ်ဝီအဂီၢ်မၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ခီဖျိလၢတၢ်သတူၢ်ကလာ်အံၤအိၣ်ထီၣ်အဃိဒီးတၢ်မူတၢ်ရၢ်သ့ၣ်တဖၣ်ကဲထီၣ်ဝဲဒၣ်န့ၣ်လီၤ. ကစၢ်ကဆိၣ်ဂ့ၤစ့ၢ်ကီးပှၤလၢဘၣ်ကျဲၤတၢ်သ့ၣ်တဖၣ် တဂၤဘၣ်တဂၤကစၢ်ကအိၣ်ဒီးအီၤ, တဂၤဒီးတဂၤကအိၣ်ဒီးတၢ်သူၣ်တီသးလိၤလၢအဖီ တဂၤဒီးတဂၤအဖီခိၣ်ကန့ၢ်ကသ့, ဒီးတၢ်မူတၢ်ရၢ်သ့ၣ်တဖၣ်ခဲလၢာ်ကလဲၤအသးလၢအဂ့ၢ်ဝီဒီးကဝံၤဝဲကဲဝဲဂ့ၤဘၣ်ဘၣ်အဂီၢ်န့ၣ် ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. အိၣ်စ့ၢ်ကီးဒီး လီၤဆီဒၣ်တၢ်လီၤ. တနံၤညါအံၤ ပသရၣ်ကျိာ်ဝါ ချုးန့ၢ်စ့ၢ်ကီးအနံၣ်အိၣ်ဖျဲၣ် 29 နံၣ်အဃိ ပစံးဘျုးကစၢ်ယွၤလီၤ. ကစၢ်ကဆိၣ်ဂ့ၤအီၤဒ်အမ့ၢ် မ့ၢ်စ့ၢ်ကီးပၢ်ဒီးမ့ၢ်စ့ၢ်ကီးသရၣ်တဂၤဒီး ပမ့ၢ်ကွၢ်လၢအသးနံၣ်ဖီခိၣ်န့ၣ် မ့ၢ်သးစၢ်အဃိန့ၣ်လီၤ. ကစၢ်ကအိၣ်ဒီးအီၤလၢတၢ်မၤကစၢ်တၢ်ဖံးတၢ်မၤအဖီခိၣ်, ကစၢ်ကဒုးပူၤဖျဲးအီၤဒီးတၢ်တကြၢးတဘၣ် တၢ်လ့တၢ်ပစီသ့ၣ်တဖၣ်ခဲလၢာ်, ဒီးကစၢ်ကဆိၣ်ဂ့ၤအီၤကမ့ၢ်ဒ် ကစၢ်အဖိခွါတဂၤလၢမၤကစၢ်တၢ်ဖံးတၢ်မၤဒိၣ်ထီၣ်အါထီၣ်, ဒီးကပာ်စီဆှံအါထီၣ်စ့ၢ်ကီးအသးလၢအတၢ်အိၣ်မူပူၤကန့ၢ်ကသ့အဂီၢ်န့ၣ် ဆိၣ်ဂ့ၤအီၤန့ၣ်တက့ၢ်. ဒီးလၢတၢ်ဟဲက့ၤအိၣ်ဖဲအံၤ အိၣ်စ့ၢ်ကီးဒီးမူဒါလၢမ့ၢ်ပၢ်သ့ၣ်တဖၣ်တၢ်သိၣ်လိလံာ်စီဆှံဒီးအဝဲကဘၣ်သုးဘၣ်ကျဲၤ ဒီးကဘၣ်မၤသကိးတၢ်ဒီးပတၢ်အိၣ်ဖှိၣ်သရၣ်, သရၣ်ဒိၣ်အဃိ ကစၢ်ကဆိၣ်ဂ့ၤအီၤ, ကစၢ်ကဟ့ၣ်အီၤတၢ်ကူၣ်သ့ကူၣ်ဘၣ်လၢတၢ်ဘၣ်ထွဲဘၣ်ဃးဒီးပၢ်တဂၤဘၣ်တဂၤစ့ၢ်ကီး, ကဘၣ်ထွဲဘၣ်ဃးလၢတၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ် မၤစၢၤဘၣ်န့ၣ်တက့ၢ်. အိၣ်စ့ၢ်ကီးဒီးအမါသးဘိဒီးအဖိမုၣ်ဖိခွါခံဂၤန့ၣ်လီၤ. ကစၢ်ကဆိၣ်ဂ့ၤစ့ၢ်ကီးအဟံၣ်ဖိဃီဖိ တၢ်ဘၣ်ထွဲဘၣ်ဃးဒီးဒီပုၢ်ဒီဝဲၢ်ခံခီယၢ်ဘး တဂၤဘၣ်တဂၤစ့ၢ်ကီး ကဘၣ်ဘျုးဘၣ်ဖှိၣ်လၢတၢ်ဆိၣ်ဂ့ၤ တမံၤဃီကန့ၢ်ကသ့အဂီၢ်န့ၣ် ကစၢ်ဆိၣ်ဒီးမၤစၢၤဘၣ်န့ၣ်တက့ၢ်. ဒီးခွံသီအိၣ်စ့ၢ်ကီးဒီးဖုဖီဒီးဖံဟ့ၣ်ဆံအိၣ်ဒီးတၢ်လဲၤတၢ်က့ၤန့ၣ်လီၤ. ကစၢ်တၢ်လဲၤတၢ်က့ၤသ့ၣ်တဖၣ်ဒုးယံာ်မး, ပဝဲဒုးပလဲၤတတုၤဘၣ်, တၢ်လီၢ်တၢ်ကျဲစ့ၢ်ကီးပတသ့ၣ်ညါဘၣ်. ကစၢ်ကဆိၣ်ဂ့ၤစ့ၢ်ကီးဖံဖုခံဂၤလၢတၢ်လဲၤတၢ်က့ၤပူၤ ကစၢ်ကအိၣ်ဒီးအီၤ, ကစၢ်ကဒုးပူၤဖျဲးအီၤဒီးတၢ်သူၣ်လီၤဘှံးသးလီၤတီၤ တၢ်ခိၣ်မူနၢ်မူ, ကစၢ်ကဒုးပူၤဖျဲးစ့ၢ်ကီးဒီးတၢ်ကီတၢ်ခဲကလုာ်ကလုာ်ဒီးလၢအတၢ်လဲၤပူၤန့ၣ် ဒ်အဆၢဒီးမုၢ်လၢ်ဒီး ကလဲၤတုၤဘၣ်ဝဲဂ့ၤဂ့ၤဘၣ်ဘၣ်အသိးန့ၣ် ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးအီၤန့ၣ်တက့ၢ်. အိၣ်စ့ၢ်ကီးဒီး လီၤအဲၣ်ဖိတနံၤညါအံၤ အဝဲစံးလီၤဘၣ်တၢ်ဆါဟံၣ် ဒီးစံးဘျုးစံးဖှိၣ်က့ၤတၢ်အဃိ ပစံးဘျုးကစၢ်ယွၤလီၤ. ကစၢ်ကဆိၣ်ဂ့ၤဒံးအီၤတၢ်အိၣ်ဆူၣ်အိၣ်ချ့လၢလိၣ်ဒံးဒီးအီၤသ့ၣ်တဖၣ်စ့ၢ်ကီး ကစၢ်ကမၤလၢမၤပှဲၤန့ၢ်အီၤဒ်သိးအနီၢ်ကစၢ်ဒၣ်ဝဲအတၢ်စံးဘျုးစံးဖှိၣ်နၤန့ၣ် ကနၣ်ဝဲဒၣ်အဂ့ၤကတၢၢ်ကန့ၢ်ကသ့အဂီၢ် ကစၢ်ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီး တနွံညါအံၤ မ့ၢ်စ့ၢ်ကီးဖိသၣ်မုၢ်နံၤအဃိ ကစၢ်ကဆိၣ်ဂ့ၤဘၣ်စ့ၢ်ကီး ဖိဒံဖိသၣ်တဂၤဘၣ်တဂၤ ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးကစၢ်ကဟ့ၣ်အီၤတၢ်နုာ်လိၤနၢ်လိၤတၢ်သူၣ်ဖးသးဖးန့ၣ်တက့ၢ်. ဒီးမုၢ်ဃုနံၤဟါခီအိၣ်စ့ၢ်ကီးဒီး Sunday School ဖိသ့ၣ်တဖၣ် တၢ်ကဘၣ်ဟံးန့ၢ်တၢ်ရဲၣ်တၢ်ကျဲၤသ့ၣ်တဖၣ်အဃိ ကစၢ်ကဆိၣ်ဂ့ၤဘၣ်စ့ၢ်ကီး ဖိဒံဖိသၣ်ကိးဂၤဒဲး ဒီးသရၣ်မုၣ်လၢကသုးကျဲၤတၢ်သ့ၣ်တဖၣ်စ့ၢ်ကီး ကစၢ်ကအိၣ်ဒီးအီၤ ဖိသၣ်သ့ၣ်တဖၣ် ကအိၣ်ဒီးတၢ်ဒိကနၣ်သရၣ်မုၣ်ကလုၢ် ဒီးကမၤလၤကပီၤစ့ၢ်ကီးကစၢ်ယွၤလၢ တၢ်သးတဖျၢၣ်ဃီကန့ၢ်ကသ့အဂီၢ်န့ၣ် ကစၢ်ဆိၣ်ဒီးမၤစၢၤဘၣ်န့ၣ်တက့ၢ်. ဒီးပစံးဘျုးယွၤလၢယွၤအိၣ်ဒီးပှၤဒီးပၢပှၤလၢတနံၤဘၣ်တနံၤ ပတၢ်လဲၤတၢ်က့ၤအဃိန့ၣ်လီၤ. ပှၤအါဂၤအါဒူၣ် ဒီးကအုကစွါခီဖျိလၢတၢ်သဘံၣ်သဘုၣ်သ့ၣ်တဖၣ်အိၣ်ထီၣ်အဃိန့ၣ်လီၤ. ဘၣ်ဆၣ်ကစၢ်ဟ့ၣ်ဒံးပဝဲသ့ၣ်တဖၣ်တၢ်ခွဲးတၢ်ယာ်တၢ်သဘံၣ်သဘုၣ်မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ် ပလဲၤဘၣ်က့ၤဘၣ်ဖံးဘၣ်မၤဘၣ်လၢတၢ်သဘျ့အဃိတၢ်ဘျုးဒိၣ်မးန့ၣ်လီၤ. လီၤဆီဒၣ်တၢ်တနံၤညါအံၤ ပပုၢ်ဒ့ခွါသရၣ်စတံ လဲၤဆှၢဝဲဒၣ် ပဒီပုၢ်ဝဲၢ်သ့ၣ်တဖၣ်လၢန့ၣ်ပၠံၤဒီး ဒီးလဲၤဘၣ်ဂ့ၤဂ့ၤဘၣ်ဘၣ် ဟဲက့ၤဘၣ်ဝဲဂ့ၤဂ့ၤဘၣ်ဘၣ်အဃိ ပစံးဘျုးက့ၤယွၤဒိၣ်မးန့ၣ်လီၤ. ကစၢ်ကဆိၣ်ဂ့ၤဒ်အတၢ်အိၣ်မူ တၢ်လၢလိၣ်ဒီးအီၤ တၢ်လၢတိၢ်ဒီးမုၢ်လၢ်ဝဲခဲလၢာ်စ့ၢ်ကီးအိၣ်လၢကစၢ်ခီၣ်ထံးမဲာ်ညါ ကစၢ်ကမၤစၢၤဘၣ်စ့ၢ်ကီးအီၤန့ၣ်တက့ၢ်. ဒီးပထံတဘ့ၣ်ကီၢ်တဘ့ၣ်အံၤစ့ၢ်ကီးအိၣ်လၢကစၢ်စုပူၤလီၤ. ဒ်သိးတၢ်ဘၣ်လီၢ်ဘၣ်စးကအိၣ်က့ၤအဂီၢ်န့ၣ် ပဃ့လၢကစၢ်ယွၤလီၤ. ပကဃ့ဒုးပဃ့တဘၣ်ဘၣ် ဒ်လဲၣ်ဂ့ၤဒ်လီၤဂ့ၤ မ့ၢ်ဒၣ်ကစၢ်တၢ်သုးတၢ်ကျဲၤအဃိ ကစၢ်ကသုးကျဲၤစ့ၢ်ကီး တၢ်လၢပဝဲသ့ၣ်တဖၣ် ထံဖိကီၢ်ဖိသ့ၣ်တဖၣ်ပဂီၢ်န့ၣ်တက့ၢ်. လီၤဆီဒၣ်တၢ်လီၤ. ပဝဲလၢပမ့ၢ်ခရံာ်ဖိသ့ၣ်တဖၣ် ပတၢ်အိၣ်တၢ်ဆိး ပတၢ်ဟူးတၢ်ဂဲၤ ပတၢ်လဲၤထီၣ်က့ၤလီၤ ကကဲထီၣ်စ့ၢ်ကီး တၢ်ဒိဂ့ၤတဲာ်ဘၣ်လၢပှၤလၢပခိၣ်ပဃၢၤလၢတထံၣ်ဒီးတသ့ၣ်ညါဒံးကစၢ်သ့ၣ်တဖၣ်အဂီၢ်ကန့ၢ်ကသ့အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ဒီးကစၢ်ဧၢ, နကဆိၣ်ဂ့ၤဘၣ်စ့ၢ်ကီးဖိဒံဖိသၣ်သ့ၣ်တဖၣ် လၢအိၣ်လၢကၠိလၢကီၢ်သ့ၣ်တဖၣ် တဂၤဘၣ်တဂၤ ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ သးစၢ်မ့ၢ်ဂ့ၤ, ဖိသၣ်မ့ၢ်ဂ့ၤ ကမၤလိဘၣ်တၢ်ဂ့ၤဂ့ၤဘၣ်ဘၣ်အဂီၢ်အိၣ်ဒီးအီၤန့ၣ်တက့ၢ်. ဒီးပှၤလၢသုးလီၢ်သုးကျဲသ့ၣ်တဖၣ် တနီၤ ပအိၣ်လၢလီၢ်မုၢ်ဆိးပၢၤဘၣ်ဆၣ် ပအိၣ်ဒီးတၢ်ဆူးတၢ်ဆါသ့ၣ်တဖၣ်အါမး, မ့မ့ၢ်အဝဲသ့ၣ်တဖၣ် ကဘၣ်ဟးအိၣ်လၢသ့ၣ်ခိၣ်ထံးဝၣ်ခိၣ်ထံး တၢ်ဆူးတၢ်ဆါအဃိ ကစၢ်ဧၢ, မ့တမ့ၢ်လၢနမၤတၢ်န့ၣ် အဝဲသ့ၣ်တဖၣ်ကမ့ၢ်လၢကညီဘၣ်. ဒ်နဆိၣ်ဂ့ၤတ့ၢ်အီၤ ဒီးနမၤစၢၤတ့ၢ်အီၤအသိး လၢတၢ်ကီတၢ်ခဲအပူၤ လၢတၢ်ဆူးတၢ်ဆါဒီးသ့ၣ်ခိၣ်ထံးဝၣ်ခိၣ်ထံးအကျါဘၣ်ဆၣ် ကစၢ်ဧၢ, နကဆိၣ်ဂ့ၤဒံးအဝဲသ့ၣ်တဖၣ်, နကဒုးပူၤဖျဲးဒံးအီၤဒီးတၢ်ဆူးတၢ်ဆါလၢတူၢ်ဝဲတန့ၢ်ခီၣ်ဝဲတကဲ, ဒီးနကဒုးပူၤဖျဲးစ့ၢ်ကီးအီၤဒီးတၢ်သၣ်ဝံၤလီၤဒိသ့ၣ်တဖၣ်ခဲလၢာ်န့ၣ်တက့ၢ်. ဒီးလၢတၢ်ဃ့ၢ်မှံဟးဖျိးအပူၤ ကမ့ၢ်စ့ၢ်ကီးပှၤသ့ၣ်တဖၣ်လၢအဲၣ်နၤပျံၤနၤအဂီၢ် မၤစၢၤဘၣ်န့ၣ်တက့ၢ်. လၢခူလၢဝ့ၢ်သ့ၣ်တဖၣ်အိၣ်စ့ၢ်ကီးလီၤ. ကစၢ်ကဆိၣ်ဂ့ၤစ့ၢ်ကီးအဝဲသ့ၣ်တဂၤဘၣ်တဂၤန့ၣ်တက့ၢ်. လီၤဆီဒၣ်တၢ်ပဒီပုၢ်ဒီဝဲၢ်လၢဟဲအိၣ်လၢဖဲအံၤသ့ၣ်တဖၣ် တဂၤဘၣ်တဂၤ ဘၣ်ဘျုးဘၣ်ဖှိၣ်လၢကစၢ် ဒီးအိၣ်ဘၣ်ဂ့ၤဂ့ၤဘၣ်ဘၣ် အီၣ်ဘၣ်မုၢ်မုၢ်နီၢ်နီၢ်အဃိ ပစံးဘျုးကစၢ်ယွၤဒိၣ်မးန့ၣ်လီၤ. လၢတၢ်အိၣ်သကိးအိၣ်ပၢအပူၤတဂၤဘၣ်တဂၤစ့ၢ်ကီး ကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့, ဒီးကအိၣ်စ့ၢ်ကီးဒီးတၢ်အဲၣ်တၢ်ကွံတၢ်ဃူတၢ်ဖိးအဂီၢ်န့ၣ် မၤစၢၤဘၣ်န့ၣ်တက့ၢ်. လီၤဆီဒၣ်တၢ် ပသရၣ်မုၣ်လၢကဘၣ်သုးကျဲၤကတဲာ်ကတီၤတၢ်မ့ၢ်ဂ့ၤ, ဒီးပဒီပုၢ်ဒီဝဲၢ်လူၤသီဖီဒ့ပနီသ့ၣ်တဖၣ်လၢကဘၣ်ဖီဘၣ်တ့ၢ်တၢ်သ့ၣ်တဖၣ်စ့ၢ်ကီး ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးပညါဖီဘျုးသ့ၣ်မိၢ်ဒီးမၤရ့သ့ၣ်တဖၣ်လၢတၢ်အံးထွဲကွၢ်ထွဲတၢ်လၢတၢ်အီၣ်တၢ်အီအဆၢကတီၢ်န့ၣ် ကစၢ်ကဆိၣ်ဂ့ၤစ့ၢ်ကီးအီၤတဂၤလၢလီၢ်ကျဲသနၢၣ်ဒၣ်ဝဲတၢ်ဖံးတၢ်မၤလၢမၤဝဲအံၤ သုတလီၤဘှံးလီၤတီၤတဂ့ၤန့ၣ် ကစၢ်ဧၢ အိၣ်ဒီးအီၤန့ၣ်တက့ၢ်. ဒီးလီၤဆီဒၣ်တၢ်လီၤ. ကစၢ်ကဆိၣ်ဂ့ၤဘၣ်စ့ၢ်ကီးပဝဲသ့ၣ်တဖၣ် လၢပတၢ်ဟဲထီၣ်လၢကစၢ်ခီၣ်ထံးမဲာ်ညါအံၤ ပမ့ၢ်ဟဲထၢစုယၤခီဘၣ်ဆၣ် ပက့ၤလီၤတခီ ပကလၢပှဲၤစ့ၢ်ကီး ဒီးကစၢ်အကလုၢ်ကထါကန့ၢ်ကသ့အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ဒီးကစၢ်ကဆိၣ်ဂ့ၤဒံးပဖံဖံလၢဒ့န့ၢ်ပတၢ်, ကစၢ်ကဒုးပူၤဖျဲးအီၤဒီးတၢ်ဆူးတၢ်ဆါလီၤဘှံးလီၤတီၤ, ကစၢ်ကဒုးပူၤဖျဲးစ့ၢ်ကီးဒီးတၢ်ခိၣ်မူနၢ်မူသ့ၣ်တဖၣ်ခဲလၢာ်, ဒီးကစၢ်ကသူဒံးအီၤ လၢကစၢ်တၢ်ဖံးတၢ်မၤလၢတၢ်စုသ့ခီၣ်ဘၣ်သ့ၣ်တဖၣ်အံၤ ကစၢ်ကဆိၣ်ဂ့ၤဒံးအီၤ ဒ်သိးကမၤလၤကပီၤဘၣ်ဒံးကစၢ်ယွၤအဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ဒီးပဖိခွါသ့ၣ်တဖၣ်လၢဟဲသးဝံၣ်စံးထီၣ်ပတြၢၤယွၤသ့ၣ်တဖၣ်စ့ၢ်ကီး ကစၢ်ကအိၣ်ဒီးအီၤ ဒ်မ့ၢ်သးစၢ်အသိး ကစၢ်ကပၢအီၤ, ကစၢ်ကဒုးပူၤဖျဲးစ့ၢ်ကီးအီၤဒီးတၢ်တကြၢးတဘၣ်သ့ၣ်တဖၣ်ခဲလၢာ်န့ၣ်တက့ၢ်. ဒီးပဒီပုၢ်ဒီဝဲၢ်လၢပဘူၣ်ထီၣ်ဘါထီၣ်နၤ လၢသရိာ်စိမိၤအပူၤမ့ၢ်ဂ့ၤ, လၢတၢ်လီၢ်အါပူၤအါတီၤမ့ၢ်ဂ့ၤ, ကစၢ်ကဆိၣ်ဂ့ၤစ့ၢ်ကီး ပဒီပုၢ်ဒီဝဲၢ်တဂၤဘၣ်တဂၤ တၢ်လၢလိၣ်ဒီးအီၤခဲလၢာ်န့ၣ် အိၣ်လၢကစၢ်ခီၣ်ထံးမဲာ်ညါဒီး ကစၢ်ကမၤလၢမၤပှဲၤန့ၢ်အီၤဒ် တၢ်ဘၣ်ကစၢ်အသးအသိးန့ၣ်တက့ၢ်. ကွၢ်ကပၤန့ၢ်ပဝဲသ့ၣ်တဖၣ်ပတၢ်ဂံၢ်စၢ် ဒီးတူၢ်လိာ်စ့ၢ်ကီးပတၢ်ဃ့ထီၣ်ကိးထီၣ်ဒီးမၤစၢၤပှၤဒ်တၢ်ဘၣ်နသးအသိးန့ၣ်တက့ၢ်. လၢခရံာ်ကစၢ်မံၤပဃ့နၤ ဒီးပစံးဘျုးက့ၤနၤန့ၣ်လီၤ ပၢ်ယွၤဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၢ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိးတၢ်လၢတၢ်ပှဲၤ, လၢအိၣ်လၢဒီးပကစၢ်ခရံာ်အံၤန့ၣ်, တနံၤညါအံၤခီဖျိပအိၣ်လၢခရံာ်အပူၤ, ဒီးဒိးပၢဒိးဆှၢပသး, ဒီးနၢ်ဟူကစၢ်အကလုၢ်ကထါသ့ၣ်တဖၣ်, ဒီးခရံာ်ကပၢတၢ်လၢပဝဲယွၤပိာ်မုၣ်ကိးဂၤဒဲးအပူၤ, ကစၢ်ဖိမုၣ်ခွါလၢအိၣ်လၢသရိာ်စိမိၤပူၤ, လၢ Zoom meeting ပူၤ, Facebook Live Stream, YouTube ကိးဒံနီၢ်ဂၤဒဲး, ဒီးပှၤမၤသကိးတၢ်ကိးဒံနီၢ်ဂၤဒဲး လၢသရၣ်ကျၢၤလၢချ့နံၤအဖျဲၣ်ဆၢက့ၤ, ဃုာ်ဒီးဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးတၢ်မူးတၢ်မၤကိးဒံနီၢ်ဂၤဒဲးအလိၤ, ယွၤအတၢ်လၢတၢ်ပှဲၤကပၢက့ၤယွၤအပှၤဂီၢ်မုၢ်သ့ၣ်တဖၣ်, တၢ်အိၣ်မူလၢပၢၤဒံးထံကလဲာ်ဒံးမဲာ်အသိး, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ် တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤက့ၤယွၤပှၤကိးဒံနီၢ်ဂၤဒဲး တုၤတတီၤန့ၣ်တက့ၢ်. တၢ်ဘျုး.